ဆၢဆီလၢသး သရၣ်သမါဖံဖုပၢ်တံၤသကိး လီၢ်ဘိဒိၣ်ဒိၣ်ဆံးဆံး. Halo absolutely changed our lives as dog owners. It's a GPS-based wireless fence that Get best-selling ebooks and audiobooks free from your local library. Get Libby, the library you have. ဟါလၢအဂ့ၤ, ဟါလၢအဂ့ၤ, ဟါလၢအဂ့ၤ. ကွၢ်သးပှၢ်ထီၣ်ဘီဒုး. ပအိၣ်ခိးအါထီၣ်ဘၣ်ကညီစဲးဖိနီၤ. ပအဲၣ်ဒိးလၢပှၤကညီနၢ်ဟူမ့ၢ်နီၤ. ဟါလၢအဂ့ၤ, ဟါလၢအဂ့ၤနီၤ. တဟါညါအံၤ ပကဟဲတဲဘၣ်ဃးဒီးတၢ်ကစီၣ်လၢပှၤအါဒံအါဂၤပာ်လီၤဝဲဒ်နီၤ. မ့မ့ၢ်လၢစကဲမူဟီဒုး ပကတဲလဲၤပာ်လီၤတချုး ပှၤဆၢထီၣ်ခဲခဲအံၤ ပာ်လီၤတချုးဘၣ်နီၤ. ဘၣ်ဆၣ်သနာ်က့ဒီး ယအဲၣ်ဒိးပာ်လီၤက့ၤဝဲဒၣ် ယအဲၣ်ဒိးပာ်လီၤ လၢပှၤကညီလၢတကွၢ်ဘၣ်စ့ၢ်ကီးပှၤအဂၤတၢ်ကစီၣ်ဘၣ်နီၤ. ပှၤကညီလၢအဝဲကဲယပရံသးသ့ၣ်တဖၣ်န့ၣ် ယဆိကမိၣ်န့ၣ် ယမ့ၢ်တဲမးဝဲသ့ၣ်ကနၢ်ဟူဘၣ်လီၤအဃိန့ၣ် ယကဘၣ်တဲမ့ၢ်နီၤ. အိၣ်ဆူၣ်အိၣ်ချ့လီၤယၤနီၤ, အိၣ်ဆူၣ်အိၣ်ချ့လီၤနီၤ. ခိၣ်တၢ်ဖိနီၤ ဒီပုၢ်ဝဲၢ်သ့ၣ်နီၤ. ဟါလၢအဂ့ၤ, ဟါလၢအဂ့ၤကိးဂၤဒဲးနီၤ, ယွၤဆိၣ်ဂ့ၤနီၤ. ပကဟဲတဲဘၣ်ဃးဒီးသုးက့လွံၢ်တၢ်ဒုးတၢ်ကစီၣ်တစဲးတမှဲဒီးတၢ်မၤနၢၤသ့ၣ်တဖၣ် ဒီးပအဲၣ်ဒိးဟဲပဲာ်ထံနီၤဖးဒၣ်ဘၣ်မနုၤအဃိသတးလၢ သုးက့ဃၣ်ဃၢၤဘၣ်လဲၤလီၤအိးထီၣ်ဝဲဒၣ်တၢ်ဒုးလၢသုးက့လွံၢ်ဟီၣ်ကဝီၤအပူၤလဲၣ်န့ၣ် လၢတၢ်ဂ့ၢ်မနုၤလဲၣ်န့ၣ်နီၤ, ပကစကဲမူကပဲာ်ထံနီၤဖးလၢနသုနီၤ. ဘၣ်မနုၤအဃိသတးလဲၣ်နီၤ, ပကြၢးပကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် ကြၢးသ့ၣ်ညါဝဲဒၣ်စ့ၢ်ကီးန့ၣ်လီၤနီၤ. အဃိန့ၣ် အဝဲဒၣ်ဘၣ်ဃးရၣ်လၢ KTLA ဒီး KNLA သုးက့ဃု သုးက့လွံၢ် သုးက့ယဲၢ်မၤသကိးတၢ်နီၤ, မၤသကိးတၢ် လၢအဝဲဒၣ်အပူၤကွံာ်ဝဲဒၣ်ဖဲမဟါဘၣ်လဲၣ် တဟါတနံၤနီၤ, လၢတဟါတနံၤလၢအိၣ်ခိးဝဲဒၣ်ပယီၤ တၢ်တခါန့ၣ်တဲလီၤဝံၤလံ ဘၣ်ဆၣ်သနာ်က့ဒီး အဲၣ်ဒိးတဲလီၤတံၢ်တစဲးဒီးနီၤ. ဘၣ်မနုၤအဃိလဲၣ် ပှၤအါဒံအါဂၤတဲဝဲအါမံၤအါမံၤအဃိသတးန့ၣ် ပအဲၣ်ဒိးမၤလီၤတံၢ်လီၤဆဲး တၢ်လၢတၢ်ကစီၣ်န့ၣ် ဘၣ်မၤလီၤတံၢ်လီၤဆဲးနီၤ. မ့မ့ၢ်လၢပှၤမ့ၢ်ဆၢထီၣ်ဒီး ပှၤမ့ၢ်ဆၢထီၣ်ဒီးအဝဲဒၣ် ဟု ယတဲလီၤလံ ပှၤမ့ၢ်ဆၢတဲလီၤလံလီၤ အဝဲကဲတၢ်လီၤတံၢ်တသ့ဘၣ်မ့ၢ်နီၤ. အဃိန့ၣ်နီၤ အဝဲဒၣ်ယအဲၣ်ဒိးဟဲတဲ အဝဲ သုကထံၣ်ဘၣ်ဝဲဒၣ် video file သုကထံၣ်ဘၣ်ဝဲဒၣ် video file လၢပှၤအါဒံအါဂၤပာ်လီၤဝဲဒၣ်ဘၣ်ဃးဒီးလၢ အဝဲဒၣ်သုးက့လွံၢ်, အဝဲဒၣ်သုးက့လွံၢ် အဝဲဒၣ်အိၣ်ခိးဝဲဒၣ် သုးက့လွံၢ်တမ့ၢ်ဘၣ်နီၤ သုးပာ်ဖှိၣ်သ့ၣ်တဖၣ် အဝဲကဲဒၣ် PDF, KTLA သုးက့ယဲၢ် သုးက့ဃု ဒီးသုးက့လွံၢ် အဝဲဒၣ်သုးရ့ၣ် 10, သုးရ့ၣ် 10 သုးဒ့ ခံဘၣ်ဒီးနီၤ, အဝဲဒၣ် လၢအဝဲသ့ၣ်တၢ်မၤသကိးတဘျီအံၤန့ၣ် အဝဲသ့ၣ်မၤဒွဲၣ်အူအီၣ်ထီၣ်ဝဲဒၣ် ပယီၤသုးမီၤစိရိၤအကါနွံခိၣ်ဒီး ပယီၤန့ၣ်သံအါန့ၢ်ဒံးအဂၤ 30 ဘၣ်ဆၣ်သနာ်က့ခီဖျိလၢ အဝဲသ့ၣ်လဲၤစ့တၢ်အဆၢကတီၢ်န့ၣ် ခီဖျိလၢအဝဲဒၣ်ကဘီယူၤဟဲတုၤလီၤတၢ်အဃိန့ၣ် အဝဲသ့ၣ်ကဂံၢ်ကဒွးဒၣ်ပယီၤအတၢ်သံတၢ်ပှၢ်ထဲလဲၣ်ထဲလဲၣ်ဒုးတသ့ အဝဲသ့ၣ်တဲလီၤတံၢ်ဝဲတဘၣ်ဘၣ်. ဘၣ်ဆၣ်သနာ်က့ဒီးလၢတၢ်ဂ့ၢ်တခါန့ၣ်အဖီခိၣ်န့ၣ် အဝဲသ့ၣ်သ့ၣ်ညါဒၣ်လၢသံဝဲအါအါဂီၢ်ဂီၢ်လီၤနီၤ, ကသံဒၣ်အါမးန့ၣ် အဂၤ 30 ဒံး အဃိသတးန့ၣ် ကဲဒၣ်တၢ်သးခုလၢပဂီၢ် တၢ်သးခုလၢကမျၢၢ်ဒီးထံဖိကီၢ်ဖိသ့ၣ်တဖၣ် ထံၣ်ဘၣ်လၢသုးက့လွံၢ်ဟီၣ်ကဝီၤအပူၤ စးထီၣ်ဖီၣ်ထီၣ် အဝဲသ့ၣ်ဖီၣ်စုကဝဲၤဒီး ဒ်သိးဒီးကမျၢၢ်ထံဖိကီၢ်ဖိမိၣ်န့ၢ်သးလီဝဲအသိးန့ၣ် မၤလၢပှဲၤဝဲဒၣ်အဃိန့ၣ် ကမျၢၢ်ထံဖိကီၢ်ဖိအါဒံအါဂၤဟဲ ဟဲသံဟဲတဲယၤမ့ၢ်နီၤ. ပထံၣ်ဘၣ်လၢသုးက့လွံၢ် အတၢ်ဃူတၢ်ဖိးအိၣ်ထီၣ်ဒီးကညီဖိကဒဲဒဲတခးလိာ်သးလၢၤဘၣ်အဃိန့ၣ် အဝဲကဲတဲဒၣ်စကဲမူ အဝဲကဲဒၣ်တၢ်သးမံတၢ်သးမုာ်လၢပဂီၢ်လီၤမ့ၢ်နီၤ. အဃိန့ၣ် လၢတၢ်ဂ့ၢ်တခါန့ၣ်အဖီခိၣ်န့ၣ်နီၤ ပှၤကညီလၢတီခိၣ်ရိၣ်မဲတၢ်ဟီဒ်န့ၣ် မ့ၢ်ဒၣ်သုးခိၣ်မူဂ့ၤ ပဘၣ်စံးဘျုးက့ၤသုးခိၣ်မူဂ့ၤလၢအဝဲဒၣ်ဟဲ အိးထီၣ်ဒၣ်တၢ်ဒုးလၢသုးက့လွံၢ်ဟီၣ်ကဝီၤအပူၤ လၢအဝဲဒၣ်လၢတၢ်မၤနၢၤတဘျီအံၤမ့ၢ်နီၤ အဝဲသ့ၣ်ဖီၣ်ထီၣ်န့ၢ်စ့ၢ်ကီးဖိးလၢညါခါတဖျၢၣ်ဝံၤလံ ဒီးခဲခဲအံၤန့ၣ် မၤနၢၤစ့ၢ်ကီးဒီး အဝဲသ့ၣ်မၤနၢၤစ့ၢ်ကီးဒီး အဝဲဒၣ်သုးမီၤစိရိၤလၢအသီတဘျီ အဃိန့ၣ်နီၤ လၢတၢ်န့ၣ်တဖီခိၣ်န့ၣ် ဖဲမဟါကၢၤနီၤ မုၢ်ဟါလီၤ ဖဲယအိၣ်ဂီၤခီ 5 နၣ်ရံၣ်လၢအဝဲသ့ၣ်အိၣ်မုၢ်ဟါလီၤ 5 နၣ်ရံၣ်န့ၣ်နီၤ သုးခိၣ်မူဂ့ၤ အဝဲသ့ၣ်လဲၤဒွဲၣ်ဝဲဒၣ် အဝဲသ့ၣ်လဲၤဒွဲၣ်ဒၣ်ဝ့ၢ်မတါ တမ့ၢ်ဝ့ၢ်မတါဖိးဘၣ်နီၤ ဝ့ၢ်မတါပၢၤကီၢ်နီၤ အဝဲသ့ၣ်လဲၤဒွဲၣ်ဒၣ်ဝ့ၢ်မတါပၢၤကီၢ် အဃိန့ၣ် ဒိးန့ၢ်ဘၣ်စ့ၢ်ကီးတၢ်စုကဝဲၤဒီဒူၣ်ဒီထၢလီၤ. ဒီးဖဲလၢအဝဲ ပယီၤဒု ပယီၤဖဲလၢအပၢၤကီၢ်န့ၣ်ဒု အဝဲသ့ၣ်တၢ်ဘၣ်ဒိဘၣ်ထံးတအိၣ်ဘၣ်. ဘၣ်ဆၣ်သနာ်က့ အဝဲသ့ၣ်ကစၢ်တအိၣ်ဘၣ်နီၤ အဝဲဒၣ် အဃိန့ၣ် ယကပျးသု, အဝဲသ့ၣ်လဲၤဒွဲၣ်ဒၣ်ဝ့ၢ်မတါ, ဝ့ၢ်မတါ အဝဲဒၣ်လဲၣ် အပၢၤကီၢ်နီၤန့ၣ်, အဝဲသ့ၣ်ဒွဲၣ်ဝဲဒၣ်ဝ့ၢ်မတါအပၢၤကီၢ်. ဘီဒ်န့ၣ် အိၣ်အဝဲဒၣ် တၢ်တခါန့ၣ် သုးခိၣ်မူဂ့ၤကစၢ်ဆှၢန့ၢ်ယၤလီၤနီၤ. အဝဲသ့ၣ်ဒိးန့ၢ်ဘၣ်စ့ၢ်ကီးတၢ်စုကဝဲၤအါအါဂီၢ်ဂီၢ်လီၤနီၤ. ဒိး uniform ဝဲမး uniform ဝဲဒီး ငါ uniform ပဲကွၢ်, ဖဲမးကအဝဲဒၣ် အဝဲကိးယၤဖိ ယမူအထီၣ် 2 နၣ်ရံၣ် ယကဆၢထၢၣ်ဖီၣ်ဖိဝဲ ပျဲယၤတၢ်တဒူၣ်အံၤဒီး အဝဲကွၢ်ဒီးကၠီၣ်မဲာ်တၢၢ်န့ၣ်ဒီး အဃိန့ၣ်အံၤ အဝဲဒၣ်ကပျးသုလၢတၢ်ဂီၤလၢအသံနီၤလီၤ. အံၤ န့ၣ် ဒီဒူၣ်ညါ ယထံၣ်စ့ၢ်ကီးပှၤညီအါဒံအါဂၤပာ်လီၤဝဲဒၣ်လံမ့ၢ်နီၤ. ယဲတၢ်တခါအံၤဒ်န့ၣ် အဝဲဆှၢန့ၢ်ယၤလၢ Facebook ပူၤလီၤမ့ၢ်. အပှၤလၢအပှၤမၤနၢၤတၢ်ဖိသ့ၣ်တဖၣ်နီၤ. အဃိန့ၣ် ကျိချံကျိဝၣ်တဒူၣ်အံၤ ပမ့ၢ်ဘၣ်တဲ အဝဲဒၣ်ပမ့ၢ်ဘၣ်မၤလၢ အဝဲကမျၢၢ်တၢ်ဂံၢ်တၢ်ဘါန့ၣ် ကမျၢၢ်သ့ၣ်တဖၣ်န့ၣ် ကဘၣ်ပာ်ဖှိၣ်အသးဒီဒူၣ်ညါမ့ၢ်နီၤ. အဃိန့ၣ် လၢတၢ်ဒုးတဘျီညါအံၤ လၢတၢ်မၤလၢသုးက့လွံၢ်ဟီၣ်ကဝီၤတဝီညါအံၤန့ၣ် ခီဖျိလၢသုးခိၣ်မူဂ့ၤအတၢ်ဟူးတၢ်ဂဲၤအဃိသတးန့ၣ် ပဝဲသုးက့လွံၢ်သ့ၣ်တဖၣ်ကကပီၤထီၣ်က့ၤလၢ အဝဲဒၣ်ပှၤညီလၢအဲၣ်တၢ်မ့ၢ်တၢ်တီဧါ ပတသ့ၣ်ညါဘၣ်နီၤ ပကမၤလၢအဂ့ၤကတၢၢ်နီၤ. အဃိန့ၣ် ဘၣ်ဃးဒီးဝဲဒၣ်လၢ တၢ်တခါအံၤန့ၣ် အဝဲသ့ၣ်လဲၤမၤတၢ်ဖဲမဟါကၢၤနီၤ, ဖဲမဟါကၢၤ, ဒီးမ့ၢ်လၢအဝဲသ့ၣ်ထီၣ်ဝဲဒၣ်တၢ် အဝဲလၢအဝဲသ့ၣ်အိၣ်ခိးခးဝဲဒၣ်ပှၤကညီတခါန့ၣ်ခီဒုန့ၣ် အဝဲသ့ၣ်န့ၣ်ကျိၡိဝဲဒၣ်ဃုခိၣ်နီၤ, အဝဲသ့ၣ်န့ၢ်ဘၣ်ကဒါဝဲ 34 ခိၣ်, ကဲသိးတီလဲမ့ၢ်နီၤ. တီလဲနာ်က့ဒီး ပကဘၣ်ပာ်ဖျါအဃိသတးန့ၣ်နီၤ. အဃိန့ၣ်နီၤ ဒီပုၢ်ဝဲၢ်သ့ၣ် အဝဲဒၣ်သုတဘၣ်လိာ်သးဆံးဘၣ်နီၤ, လၢသုးက့လွံၢ်တကပၤစ့ၢ်ကီး အိၣ်ဒီးတၢ်ဘၣ်ဒိဘၣ်ထံး ဒီးဟ့ၣ်လီၤသးသးသမူအိၣ်ဝဲစ့ၢ်ကီးလီၤနီၤ. အဃိန့ၣ် ဒီပုၢ်ဝဲၢ်ကမျၢၢ်ထံဖိကီၢ်ဖိကိးဂၤဒဲး လၢသူၣ်အိၣ်သးအိၣ်ဒၣ် အဝဲဒၣ် သုးမုၢ်သံၣ်ဘိလၢသုးက့လွံၢ်တကပၤလၢတၢ်မၤနၢၤတဘျီညါအံၤန့ၣ်နီၤ, သုဟဲစဲးသုးလၢယၤသ့စ့ၢ်ကီးလီၤနီၤ. အဃိန့ၣ် ဝဲပထံၣ်ဘၣ်စ့ၢ်ကီးခဲခဲန့ၣ် သုးခိၣ်မူဂ့ၤ စးထီၣ်မၤဝဲဒၣ်လၢဝ့ၢ်မတါပၢၤကီၢ် ဟးဂီၤဝံၤခဲလၢာ်ကၠီပျီလံအဃိသတးန့ၣ် ခဲခဲန့ၣ် ပနၢ်ဘူးလံလၢ အဝဲကလဲၤအိးထီၣ်တၢ်ဒုးလၢသူၣ်တုၤလီၤသးတုၤလီၤ ဒီးအဝဲကမၤတၢ်လၢအပှၤကလုာ်အဂီၢ်တုၤလီၤတုၤလီၤဒုး တုၤလီၤတီၤလီၤဒုး ပနာ်အီၤသ့လံနီၤ, ပနာ်အီၤသ့လံ. အဃိန့ၣ် ဘၣ်မနုၤအဃိသတးလဲၣ်န့ၣ် ပှၤဆှၢန့ၢ်တၢ်ကလုၢ်တခါဒီး ယကနၣ်တန့ၢ်. ကနၣ်တန့ၢ်ဘၣ်စ့ဒီး တသီၣ်ဘၣ်စ့ဒီး အဝဲဒၣ်လၢတၢ်ဂ့ၢ်တခါန့ၣ်အဖီခိၣ်န့ၣ်နီၤ, အဝဲဒၣ် ယအဲၣ်ဒိးတဲ လၢယကတဲဆိတၢ်ဒုးဂ့ၢ်မ့ၢ်ဝံၤန့ၣ် ယကပဲာ်ထံနီၤဖးဝဲဒၣ်သုးက့လွံၢ်ဟီၣ်ကဝီၤအပူၤ ဘၣ်မနုၤအဃိသတးလၢ အဝဲသ့ၣ် ဖိတၢ်လီၢ်တတီၤဘၣ်တတီၤန့ၣ်နီၤ, ဘၣ်မနုၤအဃိသတးလၢအဝဲသ့ၣ် အဝဲပကတဲလဲၣ် တထီၣ်ဘၣ်တခးပယီၤနီတဘျီဘၣ်န့ၣ် လၢတၢ်ဂ့ၢ်မနုၤလဲၣ်န့ၣ် ပကပဲာ်ထံနီၤဖးက့ၤလၢခံခဲခဲ ပကတဲဆိဝဲဒၣ်တၢ်ဒုးကစီၣ်နီၤ. အဃိန့ၣ် ခဲခဲကဲဒၣ်တၢ်သူၣ်မုာ်သးမုာ်လၢပဂီၢ်ဒိၣ်မးလီၤ. တၢ်ဖိတၢ်လံၤသ့ၣ်တဖၣ်အံၤန့ၣ် အဝဲကဲဒၣ် အလုၢ်ဒိၣ်ပှ့ၤဒိၣ်ဒိၣ်မး, အလုၢ်ဒိၣ်ပှ့ၤဒိၣ်ထဲလဲၣ်န့ၣ် ကွၢ်ဝဲတထံၣ် အဝဲသ့ၣ်လဲၤမၤန့ၢ်ဝဲဒၣ်န့ၣ်နီၤ. အကဲဒၣ်သုးက့လွံၢ် 26 နံၣ်အတီၢ်ပူၤနီၤ, တၢ်ဒုးတအိၣ်ဘၣ် တၢ်ဒုးတအိၣ်ဘၣ်အဃိန့ၣ် အဝဲကဲဒၣ်တၢ်ဒုးတၢ် ပကတဲလဲၣ် အဝဲကဲဝဲဒၣ်တၢ်တမံၤလၢ အဝဲမၤမုာ်ဝဲဒၣ် ထံဖိကီၢ်ဖိကမျၢၢ်အသးလၢ သုးက့လွံၢ်ဟီၣ်ကဝီၤအပူၤမ့ၢ်နီၤ. အဝဲကၠီန့ၣ် ကဘၣ်ဆှၢန့ၢ်ယၤတဝီဒီးနီၤ, အဝဲဒၣ်တၢ်ကလုၢ်တခါ ယကနၣ်တသီၣ်ဒီး လၢတၢ်န့ၣ်နီၤ back to back နီၤ, အဝဲမ့ၢ်ကိးယၤ phone လီၤ ယသးပ့ၤနီၣ် အဃိန့ၣ် ခဲခဲအံၤန့ၣ် ယအဲၣ်ဒိးလဲၤကဒါလၢခ့တၢ်ဖိနီၤ, ခ့တၢ်ဖိနာ်က့ ဘၣ်အဝဲလီၤဝဲဒၣ်လံနီၤ, ခ့တၢ်ဖိအီၤဒ်န့ၣ် ပအဲၣ်ဒိးတဲလၢသုးဖိတအါဘၣ်. ဘၣ်မနုၤအဃိသတးလဲၣ် စးထီၣ်လၢ 19 သီတနံၤ, 19 သီအနံၤဝဲန့ၣ် အဝဲဒၣ်သုးခိၣ်ဆၣ်ကညီနီၤ, သုးခိၣ်ဆၣ်ကညီ အဝဲဒၣ်သုးရ့ၣ်သၢသုးဒ့ဃိး သုးရ့ၣ်သၢသုးဒ့ဃိး သုးခိၣ်ဆၣ်ကညီ ဒီးသုးခိၣ်ဖ့အီၤ အဝဲသ့ၣ်လဲၤခးကတၢၢ်ဝဲဒၣ်ဟု အဝဲဒၣ်ခ့ထၣ်ဖိး, အဝဲသ့ၣ်လဲၤခးကတၢၢ်ဒၣ်ခ့ထၣ်ဖိးန့ၣ်လၢအဝဲဒၣ် 19 သီတနံၤန့ၣ်လံ, လဲၤခးလၢ sniper ခးဝဲဒၣ်န့ၣ် ထံခံထံၣ် ထံခံထံၣ်လဲၤမၤ အဝဲသ့ၣ်လဲၤမၤဝဲဒၣ်ကဲန့ၣ်မ့ၢ်နီၤ, ဘၣ်သးသ့ၣ်ညါဒၣ် မ့ၢ်ပှၤကညီ အဝဲဒၣ်ပကတဲလဲၣ် ပှၤကညီ အနီၣ်ဂံၢ်အိၣ်ထဲလဲၣ်မ့ၢ်နီၤ, ဒီးဖဲလၢမဟါကတနံၤ လၢညါတနံၤ လၢပအိၣ်ဒုး လၢအဝဲသ့ၣ်အိၣ်န့ၣ် လၢညါတနံၤ လၢပအိၣ်ဒုးဖဲမဟါအံၤလီၤနီၤ, အဝဲသ့ၣ်ဝဲန့ၣ် အဝဲပသ့ၣ်ညါဘၣ်လၢခ့ထၣ်ဖိးန့ၣ်လီၤလံနီၤ, အခီၣ်ထံးန့ၣ် အဝဲသ့ၣ်လဲၤခးလၢ sniper ယိယိလီၤ. ဘၣ်မနုၤအဃိသးလၢအဝဲသ့ၣ်လဲၤခးလၢ sniper ယိယိလဲၣ်န့ၣ် အဝဲသ့ၣ်ဟု မ့ၢ်လဲၤထီၣ်ဖုဖုပှၤကညီမ့ၢ်အါဃီဒုန့ၣ် အကကဲထီၣ်ဝဲဒၣ် တၢ်ဘၣ်ဒိဘၣ်ထံးမ့ၢ်နီၤ, ဖဲန့ၣ်ဟီန့ၣ် အဝဲသ့ၣ်လဲၤထီၣ်ဒၣ်သုးဒ့ခံဒ့, ဒီးဖဲလၢအဝဲသ့ၣ်ခးပိာ်ကျိဝံၤအလီၢ်ခံန့ၣ် ပယီၤန့ၣ်သံဝဲဒၣ်သၢဂၤ, ဒီးလၢအဝဲအဂၤသ့ၣ်တဖၣ်န့ၣ် ခီဒုန့ၣ် စံၣ်ပူၤမ့ၢ်နီၤ, စံၣ်ပူၤအဃိန့ၣ် ယကပျးသု video file တခါ အဝဲဒၣ်အဃၣ်ဃၢၤဒုန့ၣ်ဟီဒု စံၣ်က့ၤဝဲဒၣ်လၢကၠီၤမဲဒီးဖိး, လၢအဝဲတဖိးလၢဃၣ်ဃၢၤတဖျၢၣ်, ဘၣ်မနုၤဃိသးလဲၣ် အဝဲသ့ၣ်အပှၤကညီစးအဃိသတးန့ၣ် အဝဲသ့ၣ်အိၣ်တဘူၣ်လၢၤဘၣ်မ့ၢ်နီၤ, အဝဲသ့ၣ်အိၣ်တဘူၣ်, အဝဲသ့ၣ်အိၣ်တဘူၣ်လၢၤဘၣ်မ့ၢ်, အဃိန့ၣ် အဝဲဒၣ် ဖဲအဝဲသ့ၣ်လဲၤခးတၢ်န့ၣ် အဝဲသ့ၣ်န့ၣ် အဝဲသ့ၣ်ပယီၤန့ၣ်သံတၢ်သၢဂၤ, ဒီးဖဲလၢ အဝဲသ့ၣ်လဲၤထီၣ်ဝဲဒၣ်ဖုဖုဝံၤန့ၣ်နီၤ, အဝဲသ့ၣ် ပယီၤတအိၣ်လၢၤဘၣ်နီၤ, ပယီၤပျီက့ၤလၢဖိးလၢဃၣ်ဃၢၤတဖျၢၣ်ဒီး အဝဲသ့ၣ်ဒွဲၣ်အူအီၣ်ထီၣ်က့ၤဒၣ်ပယီၤခ့ထၣ်ဖိးန့ၣ် ဘၣ်တၢ်ဒွဲၣ်အူအီၣ်ကွံာ်အီၤလံနီၤ. ဘၣ်တၢ်ဒွဲၣ်အူအီၣ်ကွံာ်အီၤလၢ KTLA လီၤနီၤ, အဝဲဒၣ်ဝဲန့ၣ် သုးပာ်ဖှိၣ်တဖၣ်ဘၣ် ပာ်ဒၣ် KTLA သုးဒ့ခံဒ့နီၤ. ပဝဲဒၣ်ပ KTLA ဒီး အဝဲတၢ်စုကဝဲၤတဂ့ၤဘၣ်နီၤ, တဂ့ၤဘၣ်အဃိသတးန့ၣ် အဝဲသ့ၣ်မၤဝဲဒၣ်လၢအဂ့ၤကတၢၢ်လီၤ. တၢ်လၢအိၣ်ဒီးအဝဲသ့ၣ်န့ၣ် အဝဲသ့ၣ်မၤဝဲဒၣ်လီၤ, မၤဝဲဒၣ်သ့တမံၤန့ၣ် ဂုာ်ကျဲးစၢးမၤဒၣ်လၢအဂ့ၤကတၢၢ်လီၤနီၤ. မ့ၢ်ဒီး ခးဝဲလၢ 19 သီန့ၣ် သံဝဲခံဂၤသၢဂၤ န့ၣ် အဝဲဒၣ်အဝဲတဲခဲလၢာ်လီၤနီၤန့ၣ် အဝဲသ့ၣ်လဲၤပကၠီၤခးဝဲဒၣ်န့ၣ်ဖးယံာ်လံမး, လဲၤပကၠီၤခးလၢ 19 သီန့ၣ်လံ လၢအဝဲအခံသီသၢသီညါမးနီၤ. ဘၣ်ဒီးဖဲန့ၣ် အဝဲသ့ၣ်ကထီၣ်ဖုဖုမ့ၢ်ကဲသိးဒီး ပှၤတၢ်စုကဝဲၤဂ့ၤဒီး အဝဲသ့ၣ်ထီၣ်ဝဲဒၣ်တဘူၣ်က့ၤဘၣ်. အဃိန့ၣ် အဝဲသ့ၣ်လဲၤခးလၢ sniper တစဲးတစဲးစဲးန့ၣ်ဘျီဒုဒီး အဝဲတနီၤနီၤဟီဒုန့ၣ် အဝဲဒၣ် တုၤလၢအဝဲ နလဲၤခးဖုးယဲန့ၣ်ဘျီဒု အဝဲသ့ၣ်စံၣ်မးနီၤ, အဝဲသ့ၣ်စံၣ်လဲၤစံၣ် အဝဲသ့ၣ်လဲၤအိၣ်ကဒါလၢအဝဲဒၣ်ဖိးလၢဃၣ်ဃၢၤတဖျၢၣ်, ဒီးအဝဲသ့ၣ်ဖဲလၢအသံဝံၤလီၤဒုန့ၣ် ပှၤလဲၤထီၣ်က့ၤဒၣ်လီၤဒုန့ၣ် ပှၤလဲၤဒွဲၣ်အူအီၣ်ကထီၣ်က့ၤဝဲဒၣ်အဝဲသ့ၣ်တၢ်လီၢ်တၢ်ကျဲခဲလၢာ်နီၤ. ယဆိကမိၣ်ဒီပုၢ်ဝဲၢ်သ့ၣ်တဖၣ်န့ၣ် အဝဲဒၣ် တနီၤနီၤန့ၣ် အဝဲဒၣ်ကွၢ်ဝဲတရှဲဘၣ်နီၤ, ကွၢ်ဝဲမ့ၢ်တရှဲဘၣ်န့ၣ် ကပျးအုးသုနီတဝီဒီး ပှၤကညီတနီၤနီၤဒုန့ၣ် တဲအါလၢတမ့ၢ်ဘၣ်, တဲဒၣ်ပယီၤဒွဲၣ်အူအီၣ်ကစခါဘျီဒုန့ၣ် တဲဒၣ်အစံၣ်လီၤ. အဃိန့ၣ် ပယီၤမ့ၢ်ဒွဲၣ်အူအီၣ်ကစခါဝံၤ အဝဲစံၣ်အီၤဒုဒီး KTLA လဲၤအိၣ်လၢစခါခီၣ်ထံးသ့ဝဲလဲၣ်နီၤ. ဒွဲၣ်ဝံၤစံၣ်ဒု အဝီတလၢာ်ဒံးဒီး ပီစးထီၣ်အူအီၣ်လီၤဒု နဒွဲၣ်ဝံၤနစံၣ်သ့ဝဲလဲၣ်နီၤ. အဃိန့ၣ် တဂၤလၢအသနၢၣ်မးနီၤ, တဂၤလၢအသနၢၣ် အဝဲဒၣ်တၢ်ကစီၣ်ဒုဟဲထီၣ်မ့ၢ်မ့ၢ်လီၤ လၢပအိၣ်အံၤခီဖျိလၢပတဲလီၤလၢ KTLA ထီၣ်န့ၢ်ဒၣ်ခ့ထၣ်ဖိးန့ၣ် တနီၤနီၤန့ၣ် အကနၣ်ဝဲဒၣ်တမုာ်ဘၣ်မးနီၤ, တနီၤနီၤန့ၣ် အကနၣ်ဝဲတမုာ်ဘၣ်. ဘၣ်မနုၤအဃိသးလဲၣ် KTLA မ့ၢ်ခးတၢ်န့ၣ် အဝဲသ့ၣ်တူၢ်တန့ၢ်ဘၣ်. အဝဲသ့ၣ်ဟုအနၢ်ဆါ ဒီးအမဲာ်သၣ်ချံဆါအိၣ်တနီၤဒံး ဒီးဘၣ်သ့ၣ်န့ၣ် အကသါနာ်က့ အကသါစံာ်အိၣ်ဒံးမး. အဃိန့ၣ် ယထံၣ်ဘၣ်စ့ၢ်ကီးတၢ်ဂီၤတခါလၢဘၣ်တၢ် post လီၤအီၤလၢ social media အပူၤ လၢအဝဲကဲဒၣ် NCA အပှၤသ့ၣ်တဖၣ်န့ၣ်မးနီၤ, ဖိးလီၤဝဲဒၣ်လၢ ခ့ထၣ်တနီၤတနီၤန့ၣ် ဖိးလီၤလၢခ့ထၣ်အဖိးန့ၣ် ပယီၤကစၢ်ဒွဲၣ်အူအီၣ်ဒၣ်ဝံၤန့ၣ် ပယီၤစံၣ်ဝံၤမး အဝဲဒၣ်ဟု KTLA မၤအိၣ်မံၤအိၣ်သၣ်ဒိတၢ်ဂီၤလၢအယံၤ, KTLA တမၤအိၣ်မံၤအိၣ်သၣ်ဘၣ်နီၤ, KTLA လဲၤအိၣ်ဖဲဖိးတဖျၢၣ်အံၤအခီၣ်ထံးလီၤ. KTLA လဲၤအိၣ်ဖဲဖိးတဖျၢၣ်အံၤအခီၣ်ထံးလီၤအံၤ, အဝဲသ့ၣ်ကစၢ်ဒွဲၣ်ဝဲခဲလၢာ်လီၤ. ပမ့ၢ်ဘၣ်တဲန့ၣ် ပယီၤန့ၣ် အဂံၢ်စၢ်လီၤဘါစၢ်လီၤထဲလဲၣ်န့ၣ်, ပမ့ၢ်ဘၣ်တဲန့ၣ် ပယီၤန့ၣ် အဂံၢ်စၢ်လီၤဘါစၢ်လီၤထဲလဲၣ်န့ၣ် တုၤလၢပှၤလဲၤခးလၢ sniper တထံၣ်လၢခံထံၣ် တမ့ၢ်လၢပှၤကျိဖးဒိၣ်ဘၣ်မးန့ၣ် အဝဲသ့ၣ်ဝံၤထီၣ်ထၢၣ်စံၣ်ဒံးနထံၣ်ဧါ. အခီ ဘၣ်မနုၤအဃိသးလဲၣ်, ဝ့ၢ်ဟခ့ထၣ်ဖိးတဖျၢၣ်န့ၣ် ကဲသိးဒီးလၢသုးခိၣ်သၣ်မံညီၤဖိတဲဝဲဒၣ်ပိၢ်စၢ်န့ၣ် အဝဲဒၣ် ဖိးတဖျၢၣ်န့ၣ် လၢအဝဲအစိၤန့ၣ်လံမးနီၤ, ဖိးလီၢ်လံၤဖိဖးယံာ်လံ, တဲဝဲတအိၣ်အါအါဘၣ် အဝဲသ့ၣ်ဟု ဖိးန့ၣ် အဝဲသ့ၣ်ဖိးန့ၣ် အဝဲဒၣ်ဟု ပှၤကညီကအိၣ် 20 30 ယဲၢ်န့ၣ်လီၤနီၤ. အဝဲသ့ၣ်လဲၤခးလဲၣ် sniper အခီၣ်ထံးန့ၣ် အတၢ်သံန့ၢ်အီၤတဂၤခံဂၤ, တဝံၤဘျီဒုမး အဝဲဒၣ်ကဲသိးဒီးလၢတၢ်ဘှ့ၣ်တၢ်ဘှီၣ်အဃိသတးန့ၣ် အဝဲသ့ၣ်လဲၤထီၣ်စံၣ်ကွၢ်ဝဲဒၣ်မ့ၢ်နီၤ. အဃိန့ၣ် ပထံၣ်ဘၣ်စ့ၢ်ကီးလၢ ပဝဲဒၣ်လၢ သုးက့လွံၢ်ဟီၣ်ကဝီၤ ကိးနံၣ်ဒဲးကိးနၤဒဲးန့ၣ် ပနၢ်ဟူဘၣ်စ့ၢ်ကီးလၢသုးက့တၢ ခံ သၢ ယဲၢ် ဃု တၢ်ဒုးတၢ်ယၤအကစီၣ်လီၤ. ပတနၢ်ဟူဘၣ်သုးက့လွံၢ်တၢ်ကစီၣ်လၢအမၤနၢၤတၢ်ကကြီဘၣ်. အဃိသတးန့ၣ်ဒီး ပနၢ်ဟူဘၣ်ဒီးပသးခုဒိၣ်မးဒီး ပထံၣ်ဘၣ်စ့ၢ်ကီးလၢပပှၤကညီဖိသ့ၣ်တဖၣ်န့ၣ် ထံၣ်လိာ်သးနာ်က့န့ၣ် အဝဲဒၣ်ခးလိာ်သးဘၣ်. ပမ့ၢ်ဘၣ်တဲန့ၣ် သုးခိၣ်မူဂ့ၤအပှၤနာ်က့လၢ သုးခိၣ်အဲၣ်ခွံအပှၤန့ၣ် ထံၣ်လိာ်သးကိးနံၣ်ဒဲးကိးနၤဒဲးလီၤ. နၤလဲၤယၤလဲၤမ့ၢ်နီၤ ထံၣ်လိာ်သးလီၤတခးလိာ်သးဘၣ်. ဘၣ်မနုၤအဃိသးလၢတခးလိာ်သးဘၣ်လဲၣ်န့ၣ် အဝဲသ့ၣ်န့ၣ်သ့ၣ်ညါ ကဘၣ်မၤသကိးတၢ် ပှၤကညီဖိကဘၣ်မၤတၢ်အဃိသတးန့ၣ်နီၤ. ပမ့ၢ်ဘၣ်တဲက့ၤဘၣ်မနုၤအဃိသးလၢအပူၤကွံာ် သုးက့လွံၢ်ဟီၣ်ကဝီၤအပူၤလၢ KTLA န့ၣ် တၢ်ဘၣ်ဂ့ၢ်အိၣ်လဲၣ်န့ၣ် ခီဖျိလၢသုးက့လွံၢ် KNU သ့ၣ်တကပၤန့ၣ် တၢ်ဆီၣ်သနံးအါတလၢ တၢ်ဆီၣ်သနံးမ့ၢ်တအါဘၣ်သၢပျၢၤခီဒုန့ၣ် အဝဲဒၣ်တၢ်ဂ့ၢ်ယဲၢ်ကဲထီၣ်တသ့ဘၣ်. နကွၢ်မး သုးခိၣ်မူဂ့ၤစးထီၣ်လၢဟူးထီၣ်တၢ်ဟူးတၢ်ဂဲၤလၢကခးတၢ်လီၤတံၢ်လီၤဆဲးလီၤန့ၣ် အဝဲဒၣ်တၢ်သ့ၣ်တၢ်ခဲလၢာ်န့ၣ် အလဲၤသးလၢဘၣ်ဘျီးဘၣ်ဒါလီၤနထံၣ်ဧါ. တၢ်ခဲလၢာ်န့ၣ် ပလိၣ်ဘၣ်ဒၣ် communication, တၢ်ခဲလၢာ်န့ၣ် ပလိၣ်ဘၣ်ဒၣ်တၢ်ထံၣ်လိာ်သး တၢ်တဲသကိးတၢ်. ပကဲပှၤကညီနီၤ ပထံၣ်လိာ်သး ပတဲသကိးတၢ်တသ့ဘၣ်တမ့ၢ်ဘၣ်မ့ၢ်ယါ. အဝဲဒၣ်ပလဲၤထံၣ်လိာ်သးလၢပယီၤသုးမီၤစိရိၤလၢဒဝဲၢ် အဝဲဒၣ် ဆက်သွယ်ရေးရုံး မတၤဒုယိပထံၣ်န့ၣ် ကၠီၤအဲၣ်နၤထံၣ်န့ၣ် ကၠီၤဖိလ့ထံၣ်န့ၣ် ကၠီၤလါထီၣ်ထံၣ်န့ၣ် ဘၣ်ဆၣ်သနာ်က့ မ့မ့ၢ်လၢပှၤကညီန့ၣ် ကၠီၤလါထီၣ်ကၠီၤဖိလ့သ့ၣ်တဖၣ်န့ၣ် ထံၣ်ဝဲတန့ၢ်ဘၣ် အမဲာ်သၣ်ချံဆါ အဝဲဒၣ်အမဲာ်သၣ်ချံဆါ အဃိန့ၣ် အဝဲဒၣ် ပမ့ၢ်ဘၣ်တဲက့ၤအဝဲဒၣ် သုးက့လွံၢ် လၢညါခါဖီၣ်လိာ်သးစုတန့ၢ်ဘၣ်န့ၣ် လိၣ်မတဂၤလဲၣ်ခီန့ၣ်နီၤ ပသ့ၣ်ညါဒီးပထံၣ်လီၤဒံးဧါ. နကွၢ်စၢ်ကွၢ်မး ပကွၢ်လၢသုးခိၣ်မူဂ့ၤစးထီၣ်ခးတၢ်တတီၤဘၣ်တတီၤ သုးခိၣ်မူဂ့ၤတၢ်ရဲၣ်တၢ်ကျဲၤတခါဘၣ်တခါန့ၣ် ဘၣ်တၢ်မၤဟးဂီၤ ဘၣ်တၢ်မၤဟးဂီၤလၢသုးခိၣ်အဲၣ်ခွံအိၣ်ဧါ တအိၣ်ဘၣ်. သုဘၣ်သးမၤန့ၣ် မၤခီ ပတမၤစိာ်သုဘၣ်. ခးပယီၤ တၢ်မုၢ်လၢ်ကွၢ်စိတခါဃီလီၤ ပတမၤစိာ်သုဘၣ်. သုးခိၣ်အဲၣ်ခွံဒ်သိးဒီးအဝဲတဲဒၣ်န့ၣ် အတမၤစိာ်ဝဲဒၣ်ဘၣ်. ပယီၤဟဲထီၣ်နာ်က့ သုကခးခး ပတမၤစိာ်ဘၣ်. မ့မ့ၢ်ယကဲသိးယတၢ်ထံၣ်န့ၣ် သုးခိၣ်မူဂ့ၤမ့ၢ်တလဲၤလီၤကျဲၤတၢ်လၢသုးက့လွံၢ်ဟီၣ်ကဝီၤအပူၤလၢဖုဘီဒံးဘၣ်သၢပျၢၤခဲခဲအံၤန့ၣ်မ့ၢ်နီၤ KTLA နာ်က့ အတဒိးန့ၢ်ဘၣ်တၢ် အဝဲသ့ၣ်တဒိးန့ၢ်ဘၣ် တၢ်ခွဲးတၢ်ယာ်လၢကခးပယီၤ free free ဖျါဖျါဘၣ်. ဘၣ်မနုၤအဃိသတး ထီဘိန့ၣ်ဘၣ်တၢ်ပစိၤဟးခးအီၤ, ထီဘိန့ၣ်တၢ်ဘၣ်မၤတံာ်တာ်အီၤ, ထီဘိန့ၣ်တၢ်မၤ အဝဲဒၣ် တၢ်ဃုထီၣ်န့ၢ်အကျဲတမံၤမံၤ နကွၢ်စၢ်လၢညါခါတတီၤန့ၣ် ဟးဆဲဘိ တဲလၢ KTLA ဆဲဘိ, KTLA တအိၣ်တၢ်လီၢ်ဖဲန့ၣ်ဘၣ်, KTLA ခဲလီၤဆဲဘိယဲလဲၣ်, KTLA မးဟးပျီပျီယဲသိး အဝဲသ့ၣ်မးတဘူၣ်ဘၣ်. KTLA မးန့ၣ် အဝဲဒၣ် ဟးပျီပျီယဲသိး အဝဲသ့ၣ်တဘူၣ်ဘၣ်. KTLA ကလဲၤဆဲဒီးဘိလ့ၣ်အဝဲဒၣ်အဂ့ၤခီၣ်ထံး လူအတၢ်လီၢ်ခီၣ်ထံး ကလဲၤဆဲယဲလဲၣ်. နထံၣ်ဧါ. အဃိန့ၣ် ဝဲဒၣ်ပ ကဲသိးဒီးသုးခိၣ်မူဂ့ၤဟဲလီၤတၢ်လၢအဝဲမၤတၢ်တဘျီညါန့ၣ် ယဲယထံၣ်လၢအဂ့ၤတခါလၢ ပတထံၣ်ဘၣ်စ့ၢ်ကီး သုးရ့ၣ် 10 လၢ KTLA ခးလိာ်သးလၢၤဘၣ်. ပတထံၣ်ဘၣ်စ့ၢ်ကီးနၤဆဲဘိယၤဆဲဘိလၢၤဘၣ်. အဃိသတးန့ၣ် အဝဲဒၣ် အဃိန့ၣ် ပမ့ၢ်ဘၣ်ကွၢ်က့ၤလၢတၢ်တခါန့ၣ် အဝဲဒၣ်သုးခိၣ်မူဂ့ၤမၤတၢ်အံၤဖးဂ့ၤညါမ့ၢ်နီၤ လၢသုးက့လွံၢ်ဟီၣ်ကဝီၤအပူၤ ဒီးပှၤအါဒံအါဂၤလၢအဝဲဒၣ်ကဲသိးဒီးလၢ KTLA ထီၣ်န့ၣ် ခ့ထၣ်ဖိမ့ၢ်ဂ့ၤ မတၤဒ်မ့ၢ်ဂ့ၤ ပဲအၢပဲသီ ပဲအၢပဲသီခီ တၢ်မ့ၢ်တၢ်တီန့ၣ် ဟဲဖျါထီၣ်ထီၣ်တၢ်လီၤ. နသုနာ်က့န့ၣ် မၤလၢအဂ့ၤကတၢၢ် ဝဲ KTLA နာ်က့ ပကမၤလၢအဂ့ၤကတၢၢ် ပဖီၣ်လိာ်သးစုကဒဲကဒဲ ပဖီၣ်လိာ်သးစုကဒဲကဒဲနာ်က့ တမ့ၢ်လၢ နၤဖှဲးယၤဖှဲးတအိၣ်ဘၣ်. ပှၤဆှၢန့ၢ်အတၢ်ကလုၢ်တခါ ယကဖးတဘၣ်ဘၣ်. အဃိန့ၣ် တမံၤဂ့ၤတမံၤဂ့ၤ ဝဲကဲဒၣ်တၢ်ကစီၣ်လၢအမုာ်ခဲလၢာ်လီၤလၢသုးက့လွံၢ်ဟီၣ်ကဝီၤပူၤ နီၣ်ဂံၢ် 1 ပပှၤသုးမုၢ်သံၣ်ဘိသ့ၣ်တဖၣ်ဖီၣ်လိာ်သးစုသ့, တဖီၣ်လိာ်သးစုဘၣ်နာ်က့ မၤသကိးတၢ်သ့. ခံထံၣ်တထံၣ် KTLA နာ်က့ အဂ့ၤလၢသုးခိၣ်မူဂ့ၤဟဲက့ၤဟဲလီၤဒီး ပှၤသုးရ့ၣ် 10 သ့ၣ်တဖၣ်န့ၣ် တၢ်မၤတံာ်တာ်ဝဲသ့ၣ်တအိၣ်ဘၣ်ဒီး မၤဘၣ်တၢ်ဂ့ၤဂ့ၤဝါဝါ လဲၤဟမၤလၢကစၢ်ကျိာ် လဲၤလၢကစၢ်ကျိာ်နာ်က့ တၢ်ခွဲးတၢ်ယာ်အိၣ်ဒီး ဂ့ၤဒိၣ်မး. ဒီးလၢတၢ်တခါန့ၣ် အဖီခိၣ်သုးခိၣ်မူဂ့ၤ အတၢ်ဟူးတၢ်ဂဲၤအဖီခိၣ်န့ၣ် နာ်က့ ယဆိကမိၣ်လၢထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ် ကထံၣ်အီၤဖျါရှဲရှဲ, ယဲဒုးတဲဘၣ်တၢ်လီၢ်အဃိန့ၣ် ထံၣ်အီၤဖျါရှဲရှဲလီၤ. အဝဲအီၤဒုး အဝဲကဲဒၣ်ပှၤကညီတဂၤလၢကမၤတၢ်လၢထံကီၢ်ဒီးပှၤကလုာ်အဂီၢ် တဲာ်တဲာ်ဖျုဖျုလၢမုၢ်မဆါတနံၤညါဒုး ပနာ်အီၤသ့လံ. လၢအပူၤကွံာ်မ့ၢ်ကဲဘၣ်ဖုးခိၣ်နၢ်လၢစံးဘှါယိခိၣ်နၢ်မ့ၢ်ဂ့ၤ, လၢအပူၤကွံာ်မ့ၢ်ကဲဘၣ်ဖုးခိၣ်နၢ်တမ့ၢ်တမံၤဂ့ၤန့ၣ် ဘၣ်သ့ၣ်သ့ၣ်န့ၣ် တၢ်လၢအဝဲမၤတၢ်န့ၣ် အဝဲဘှီက့ၤဝဲဒၣ်ပတဲသ့ အဃိသတးန့ၣ် ယအဲၣ်ဒိးတဲဘၣ်ထံဖိကီၢ်ဖိကမျၢၢ်ကိးဂၤဒဲးလီၤ. လၢသုးက့လွံၢ်တဘျီအံၤန့ၣ် အဝဲကဲတၢ်ဂံၢ်တၢ်ဘါလၢပပှၤထံဖိကီၢ်ဖိကမျၢၢ်ဒီး ယဆိကမိၣ်န့ၣ် ထံချၢကီၢ်ချၢ ထံလီၢ်ကီၢ်ပူၤကိးဂၤဒဲးလီၤနီၤ. ဒီးလၢတၢ်ဟၢသုးခိၣ်မူဂ့ၤအတၢ်ခး အဝဲလဲၤအိၣ်ခိးဝဲဒၣ် သုးခိၣ်မူဂ့ၤအတၢ်လဲၤအိၣ်ခိးဝဲဒၣ် ပကတဲလဲၣ် ဖဲလၢအဝဲသ့ၣ် လဲၤခးဝဲဒၣ် အိၣ်ခိးခးဒၣ်ပယီၤ ဒီးအဝဲဒၣ်ပယီၤကါနွံခိၣ်တခါန့ၣ် ပှၤလဲၤသံကွၢ်တၢ်ပဒိၣ်အဲၣ်နၤ ပှၤလဲၤသံကွၢ်တၢ်ပဒိၣ်အဲၣ်နၤ လၢဘၣ်ဃးဒီးသုးက့လွံၢ်တၢ်ဒုးတၢ်ယၤ ယအဲၣ်ဒိးတဲဘၣ်သး KIC တၢ်ကစီၣ်ဒ်အံၤ, လၢလၢသုကလဲၤသံကွၢ်ဘၣ်သးကၠီၤအဲၣ်နၤန့ၣ်မး, ကၠီၤအဲၣ်နၤန့ၣ် အဝဲကဲဝဲဒၣ်မတၤဒုလဲၣ်, တကဲတၢ်နီတမံၤမံၤဘၣ်. ကၠီၤအဲၣ်နၤန့ၣ် အကဲဃဲသဲခွါ တၢ်လၢကၠီၤအဲၣ်နၤန့ၣ် တကဲပဒိၣ်ဘၣ်. ပပာ်လၢပဒိၣ်တသ့ဘၣ်. တၢ်န့ၣ်အကဲဃဲသဲခွါ. အဃိန့ၣ် တၢ်လၢပကလဲၤသံကွၢ်ညီတၢ်ဒုးတၢ်ယၤန့ၣ် ကလဲၤသံကွၢ်လၢကၠီၤအဲၣ်နၤန့ၣ် အဘျုးတအိၣ်ဘၣ်. သံကွၢ်လၢပှၤကညီလၢဖျဲတၢ်ဒုးန့ၣ်, သံကွၢ်လၢပှၤကညီလၢမၤသကိးတၢ်သ့ၣ်တဖၣ် လၢခိၣ်နၢ်လၢအတၢ်ရဲၣ်တၢ်ကျဲၤန့ၣ်, ယဆိကမိၣ်န့ၣ် နသုတဲတၢ်ကစီၣ်န့ၣ် အဖျါကကိညၢ်တစဲးဖိမး. သုကဲတၢ်ကစီၣ်သန့ဒီတဖျၢၣ်ဒီး သုတဲတခီဒ့တခီတၢၤတၢ်ဖးဘူၣ်, တၢ်ကစီၣ်သန့ဝဲန့ၣ် သုမ့ၢ် online တၢ်ကစီၣ်သန့ဝဲ ယဲအံၤတစ့ဝံၤစါဘၣ်. သုယၢၤထီၣ် KTLA အမံၤဧါ, သုတယၢၤထီၣ် KTLA အမံၤဘၣ်. KNLA နာ်က့ယပှၤကလုာ်လီၤ. PDF နာ်က့ကဲဒၣ်ပှၤကညီလၢလိၣ်ဘၣ်ဒၣ် democracy လၢစ့ၢ်ကီးစံး လၢပယီၤသုးမီၤစိရိၤလီၤ. အဃိန့ၣ် လၢတၢ်ဂ့ၢ်တဒူၣ်န့ၣ်အဃိန့ၣ် ဘၣ်မနုၤအဃိသးလၢ နပှၤကလုာ်လၢအပာ်ပှဲၤဖုလဲၣ်န့ၣ် နသုယၢၤထီၣ်အမံၤတဘူၣ်ဘၣ်. ဒီးအလီၤဆီဒၣ်တၢ် KTLA တဖုန့ၣ် သုတဲလၢ ပၢ်တဂၤဂ့ၤပာ်လီၤ. ပၢ်သုးဒ့တဒ့ဂ့ၤပာ်လီၤ. ပၢ်သုးရ့ၣ်တရ့ၣ်ဂ့ၤပာ်လီၤ. အဃိန့ၣ် နအါထီၣ်နကိာ်ပူၤယဲန့ၣ်, နအါထီၣ်နကိာ်ပူၤယဲန့ၣ် မ့ၢ်တဘူၣ်ဘၣ်န့ၣ်မး ကၠီၤအဲၣ်နၤ. ဒီး KIC နာ်က့ သုဟးသံကွၢ်တၢ်လၢသုလဲၤသံကွၢ်လၢကၠီၤအဲၣ်နၤလၢသုးက့လွံၢ်ဟီၣ်ကဝီၤပူၤန့ၣ် တယါတဝံၤဘၣ်. ကၠီၤအဲၣ်နၤန့ၣ် အတဲတၢ်မ့ၢ်တၢ်တီပှဲၤဘျီလဲၣ်. တၢ်လၢကၠီၤအဲၣ်နၤန့ၣ် အသ့ၣ်ညါတၢ်မ့ၢ်တၢ်တီဧါ. ကၠီၤအဲၣ်နၤန့ၣ် ဃဲသဲခွါ နဝါ, ကၠီၤအဲၣ်နၤန့ၣ် ကသ့ၣ်ညါထဲလၢဃဲသဲတၢ်ဂ့ၢ်လီၤ. တၢ်ဒုးတၢ်ယၤတၢ်ဂ့ၢ်တသ့ၣ်ညါဘၣ်. ထံကီၢ်ထံရူၢ်ကီၢ်သဲးတသ့ၣ်ညါဘၣ်. ကဲထီၣ်ပဒိၣ်ကဲကဲလဲၣ်တသ့ၣ်ညါဘၣ်. သုးက့လွံၢ်ဟီၣ်ကဝီၤအပူၤန့ၣ် ကယဲၢ်မ့ၢ်ခိၣ်နၢ်လၢအထီၣ်န့ၣ် ဒိးထီၣ်လီၤကစၢ်သးကဒဲကဒဲကိးဂၤဒဲးလီၤ. လီကီလီၤလီကီလး မၤသံလိာ်သးဘုၣ်သံလိာ်သးကိးဂၤဒဲးလီၤ. နမ့ၢ်ဘၣ်တဲတဂၤမးတလိၤဘၣ်. ယဆိကမိၣ်န့ၣ် ကၠီၤအဲၣ်နၤမ့ၢ်တဲဂ့ၤဘၣ်ဖုး KTLA တဘျီ, ကၠီၤတီနံတဂၤန့ၣ် နာ်က့မ့ၢ်တဲဂ့ၤဘၣ်ဖုး KTLA တဘျီဒီး ယဆိကမိၣ်ဒီး နီၢ်တဃၣ်ဒီးကကဲထီၣ်ပ့ၢ်တၢ်, နီၢ်တဃၣ်ဒီးကဲထီၣ်ပ့ၢ်တၢ်န့ၣ်မး ကဟဲတဃ့ဘၣ်ဒံး တဟဲတဂၤဘၣ်, တဟဲကဟဲဘၣ်တဃ့ဒံး, ဘၣ်မနုၤတခါလဲၣ်, အဝဲဘၣ်တူၢ်အဂိၤဒီဘိ KTLA ဒီး နီၢ်ဆၢတိၢ်တဂၤတဲလီၤဒီးလၢ KTLA တပာ်ဘၣ်, ပာ်ဒုးနာ်က့လၢက့ၤမၤသကိးတၢ်လၢကရၢမိၢ်ပှၢ်, ပှၤမ့ၢ်မၤသကိးလၢကရၢမိၢ်ပှၢ် ပှၤကထီၣ်ကရၢမိၢ်ပှၢ်ဘဲဒစ့ၢ်သု, မ့ၢ် KNU ဘဲဒစ့ၢ်ဘျီ သုးရ့ၣ်မနုၤလဲၣ် ပှၤကထီၣ်သု, ပှၤတထီၣ်ဒီး ပှၤမၤပှၤကစၢ်လီၤဒီး အဃိန့ၣ် သုတဲတၢ်ကစီၣ်န့ၣ် သုတဲတၢ်မ့ၢ်တၢ်တီမ့ၢ်တသ့ဘၣ်န့ၣ် တဲတက့ၢ်. ဝံၤန့ၣ်လဲၤ သုလဲၤ မ့မ့ၢ်လၢ KNU လဲၤ interview လၢကၠီၤတီနံတဂၤန့ၣ် လံၣ်ဘံၣ်မဲာ် လံၣ်ဘျီၣ်မဲာ် လံၣ်တကျ့မဲာ် လံၣ်တပှၢ်တုၤလၢခးဝ့ၢ် မ့ၢ်ကီၢ်ရ့ၣ်ဘျံးတဝဲဒီးန့ၣ် လဲၤ interview လၢကၠီၤအဲၣ်နၤတဂၤန့ၣ် ဝဲန့ၣ် ယိတခီဒ့တခီတလံၣ်အီၣ်လီတၢ်န့ၣ် ဆိကမိၣ်ဒၣ်ကဲသိးလၢ အဟးလံၣ်ထံဖိကီၢ်ဖိကမျၢၢ် ပှၤတဒူၣ်ဝဲန့ၣ်မး နမ့ၢ်ဒိလီၤလၢအဝဲဒၣ် ထီၣ်ကလဲာ် ထီၣ်ကလဲာ်မးအမၤဘျုးမၤဖှိၣ်တၢ်န့ၣ် နဟးတခွဲးအီၣ်ညၣ်မးန့ၣ် နအီၣ်ဘၣ်ဒံးညၣ်ဒံး နမၤကၠီၤအဲၣ်နၤတဂၤလၢသုးက့လွံၢ်ဟီၣ်ကဝီၤကီၢ်ရ့ၣ်ဘျံးတဝဲၢ်အပူၤ, တၢ်ဂ့ၤတၢ်ဝါတမၤဂ့ၤမၤဝါတၢ်နီတမံၤ, ပှၤကညီတဂၤအလုၢ်အပှ့ၤ နၤနမးန့ၣ်ထီၣ်ကလဲာ်ဒ်န့ၣ်, နကလဲၤ interview အီၤ ယကတဲနၤ, ထီၣ်ကလဲာ်လၢကီၢ်အမဲရကၤအံၤန့ၣ် ဟဲဝဲ, နမ့ၢ်တၢ်ကိၢ်ခါန့ၣ် နလဲၤပှ့ၤန့ၣ်ယါ, နဆါအီၣ်ညၣ်မးတကဲးလၢၤဘၣ်, ထီၣ်ကလဲာ်အပှ့ၤဒိၣ်န့ၢ်ညၣ်ဒံး ပှၤကညီတနီၤနီၤန့ၣ်ယါ, တခွဲမုာ်ဟီလီၤ. တမ့ၢ်လၢလဲၤတခွဲန့ၣ်ဒီဒူၣ်နာ်က့ဟဲက့ၤဆါအမျးအိၣ်ဘၣ်. လဲၤတခွဲဝံၤ တခွဲမုာ် တခွဲဒီနံၤဒီနၤကဲန့ၣ်ခီ. ထီၣ်ကလဲာ်အပှ့ၤဒိၣ်န့ၢ်ကၠီၤအဲၣ်နၤဒ်အမဲရကၤကီၢ်အံၤ တၢ်နာ်သံတဘျီဒီး လၢခံန့ၣ်မး သုမ့ၢ်ဘၣ်သး interview ဘၣ်သးပှၤကညီတဂၤဂ့ၤတဂၤ တၢ်ကစီၣ်သန့ကိးဖျၢၣ်တလီၢ် KNU တၢ်ကစီၣ်သန့တဒူၣ်န့ၣ် ကိးဂၤဒဲး ကၠီၤဝါခုၣ်ဧါ, မိၤဆိပျုၢ်ဧါ, အဝဲဖဲလဲၣ်, ကီၢ်သူလ့ၤ collection, ဝဲဒၣ်ကီၢ်သူလ့ၤဘိးဟးဝဲ, ကၠီဘိးဟးဂၤန့ၣ်, ဝဲန့ၣ်ဟီဒုး ဝဲဟးဟံးလၢတၢ်ကစီၣ်ပူၤလီၤမးန့ၣ် ဝဲတဲဒၣ်န့ၣ်, ဝဲန့ၣ်ဒုးတၢ်ကစီၣ်ဟၢ ဒဝဲၢ်တၢ်ကစီၣ်ခါန့ၣ် မ့ၢ်တဲန့ၣ်ဒီး ဝဲကတဲဝဲကဲန့ၣ်လီၤ. ဘၣ်ဆၣ်သနာ်က့ဒီး ဘၣ်မနုၤအဃိသးလၢ KTLA မ့ၢ်ပာ်တဘျီဘၣ်တဘျီန့ၣ် တၢ်ယၢၤထီၣ်အမံၤသးတတိၤဘၣ်န့ၣ်ဘၣ်လဲၣ်. ကိးဂၤဒဲးလီၤ ယကွၢ်, ကိးဂၤဒဲးလီၤ. တလိၣ်လၢပမံၤဖျါဘၣ်. ဘၣ်ဆၣ်သနာ်က့န့ၣ် တၢ်လၢပကဲခိၣ်ကဲနၢ်န့ၣ် ပဘၣ်သးတၢ်ဃူတၢ်ဖိးမ့ၢ်ဧါ. သုးမုၢ်သံၣ်ဘိဟ့ၣ်လီၤသးလဲလိာ်မ့ၢ်ဧါ. ပှၤအဲၣ်ဒိးလၢပှၤမံၤအိၣ်က့ၤ, ပှၤအဲၣ်ဒိးလၢပှၤမံၤဖျါထီၣ်က့ၤ, ပှၤအဲၣ်ဒိးလၢပှၤတၢ်ကရၢကရိနာ်က့ဖျါထီၣ်က့ၤ. သုမ့ၢ်လဲၤဖီၣ်သးစုလၢသု, သုဟးပာ်ခူသူၣ်ခူလံာ်ပှၤညီ, သုဟးဆီၣ်သနံးအီၤလၢတၢ်ဃၢၤ, တၢ်ယဲန့ၣ်မရၤကနာ်အီၤနသုလၢသုမၤတၢ်န့ၣ်လၢတၢ်မ့ၢ်တၢ်တီအဖီခိၣ်လဲၣ်. နဲတၢ်ဃူတၢ်ဖိး, မ့ၢ်ဧါ. အီ ပဟဲတၢ်တဘျီအံၤန့ၣ် ပာ်လၢ DKBA, အီ ပဟဲတၢ်တဘျီအံၤန့ၣ် ပာ်လၢသုးက့ဝဲန့ၣ်, ပဟဲတၢ်တဘျီအံၤန့ၣ် ပာ်လၢ PDF ဖိဖဲန့ၣ်, မ့ၢ်ဧါ. ပမ့ၢ်တဲန့ၣ် ပကကဲထီၣ်ပ့ၢ်တၢ် ယဆိကမိၣ်နမိၢ်နပၢ်မ့ၢ်အိၣ်ဖျဲၣ်လီၤပာ်နၤ လၢအဂ့ၤဂ့ၤဝါဝါဒီး နကတဲတၢ်မ့ၢ်တၢ်တီ နကဲထီၣ်ပ့ၢ်တၢ်န့ၣ်ပၠးလီၤ. ဟါ, နမ့ၢ်ဘၣ်တဲခိၣ်နၢ်သ့ၣ်တဖၣ်အံၤန့ၣ်မး, ဘၣ်သးဆီၣ်သနံး လၢဃုာ်လၢခိၣ်နၢ်လၢအဒိၣ်အထီလီၤ ဘၣ်သးဆီၣ်သနံးဘၣ်သး KTLA ဘၣ်သးဆီၣ်သနံးဘၣ်သး KTLA, ဆီၣ်သနံးခီ, သုလီၢ်ကီၢ်သုတဲလၢသုလီၢ်ကီၢ်တၢ်ဃူတၢ်ဖိး ဘၣ်ဆၣ်သနာ်က့ဒ်သုတၢ်ဆီၣ်သနံးဝဲန့ၣ် တၢ်ဃူတၢ်ဖိးအိၣ်တန့ၢ်ဘၣ်. သုကိာ်ပူၤန့ၣ်တၢ်ဃူတၢ်ဖိး, ပပှၤကလုာ်ဘၣ်အိၣ်ဃူအိၣ်ဖိး, ပပှၤကလုာ်ဘၣ်အိၣ်တပူၤဃီ, ပပှၤ တဲလၢတဂ့ၤ တဲလၢတဂ့ၤ, တဲနာ်က့အဘျုးတအိၣ်ဘၣ်, တဲနာ်က့အဘျုးတအိၣ်ဘၣ်. သုဆီၣ်ထွဲမၤစၢၤ သုမၤစၢၤမ့ၢ်တသ့ဘၣ်န့ၣ်မး, မၤဃုာ်ဘူးတၢ်တဂ့ၤ. နဟူဧါ, ကိးဂၤဒဲးလီၤ. အဒံၣ်အဖိအိၣ်မူကဲန့ၣ် အမိၢ်အပၢ်အိၣ်မူကဲန့ၣ်လီၤ. ဘၣ်မနုၤအဃိသတးတဲသူၣ် အဝဲဒၣ်သူၣ်လီၤတကွံအထီၣ်တကွံန့ၣ် နကွၢ် KNU အဒံၣ်အဖိအတၢ်အိၣ်မူသကဲးပဝးတဒူၣ်, ဒ်သိး KNU ခိၣ်နၢ်ကိးဂၤဒဲးလီၤ. တဂ့ၤတဝါဘၣ်. အီ, ပှၤခိၣ်နၢ်တဂၤန့ၣ် မၤသံဘၣ်ညီ, ခိၣ်နၢ်တဂၤန့ၣ် မၤသံဘၣ်ညီ, မ့မ့ၢ် KTLA န့ၣ် ဟးယဲထီၣ်ဝဲကိးဂၤဒဲး. မ့မ့ၢ်လၢအဝဲဒၣ်ဟ KNU မၤသံဘၣ်ညီညါန့ၣ်ယါ, ခူၣ်လီၤအလီၢ်တအိၣ်လၢၤဘၣ်နာ်က့, အတထံၣ်တၢ်ဘၣ်. နကွဲးထူဝ့တဂၤန့ၣ်, တဲနၤ, တချုးအသံဘၣ်န့ၣ် အဘၣ်တူၢ်အဂိာ်ဖးနးညါ. ဘၣ်မနုၤအဃိသတးလဲၣ်, ကမူးသွံဟီၣ်ကဝီၤဒီးအဝဲဒၣ်ဟ ပှၤပူၤအလီၢ်တအိၣ်လၢၤဘၣ်, ဘၣ်ဟးလူၤတၢၢ်လီၤက့ၤထံကျိပူၤ ဝၣ်ကျိပူၤမး, ကိးညါ, နကွၢ်စးခိၣ်နၢ်တဂၤန့ၣ် မၤသံတၢ်တဘၣ်ဘၣ်န့ၣ်န့ၣ် ပာ်ထီၣ်လၢကရၢခိၣ် ခဲခဲအံၤန့ၣ် မတၤကမၤဟးဂီၤနသုမံၤလဲၣ်ဟါ, နသုကရၢခိၣ်ကွဲးထူဝ့န့ၣ်လီၤ. ခဲခဲအံၤန့ၣ် အ့ၣ်ယၤဝ့ဒံ အဝဲဒၣ်ဟ အတၢ်ကစီၣ်ဟဲလီၤတခါ ဘၣ်ဟဲလၢပယီၤကျိာ်နီၤ ဘၣ်ဃးဒီး KNU အဝဲသ့ၣ်ညံဝဲလၢဘၣ်ဃးဒီးတၢ်ဆါအီၣ် တၢ်ဆါအီၣ်ပိာ်မုၣ်ပိာ်မၢၤ, တၢ်မၤ တၢ်တာ်ကျိၣ်တာ်စ့လၢ online မတၤ တဲလၢတဘၣ်ဆဲးလၢအဝဲသ့ၣ်ဘၣ်မ့ၢ်ယါ. ခဲခဲန့ၣ် ပှၤအိၣ်လၢပှၤထးဝးထါခဲလၢာ်လီၤ. အိၣ်လၢလံာ်စးဆိးခဲလၢာ်လီၤ. အဝဲသ့ၣ်ဆိးပၠးစးဆိးန့ၣ် အနံၣ် 30 အနံၣ် 30. It's not fake news. It's not fake news. Okay? That's your KNU doing it. They sell their country. It's not fake news. တၢ်အံၤန့ၣ် တၢ်ကစီၣ်လၢအတူၢ်တမ့ၢ်ဘၣ်. အအံၤန့ၣ်ဝဲကဲအဘၣ်ဃးဒီး KK Park န့ၣ် ကွဲၤထူဝ့လၢ Roger Khin စဲပာ်ဝဲဒၣ်လၢခံ အဝဲသ့ၣ်မၤဝဲဒၣ် စဲပာ်အမံၤလၢန့ၣ် 2020 န့ၣ် February အသီ 10 န့ၣ် ထိပာ်ဝဲဒၣ်န့ၣ် အနံၣ် 30 န့ၣ် ကငါလီၤဝဲဟီၣ်ခိၣ်လီၢ်တခါန့ၣ် ဝံၤန့ၣ်ကဟံးန့ၢ်ပၠးဝဲတၢ်ဘံၣ်တၢ်ဘၢ ခီဖျိလၢအဝဲသ့ၣ်ညံဒၣ်လၢတၢ်ဂ့ၢ်တဒူၣ်န့ၣ် တဘၣ်ဆဲးလၢပှၤဘၣ်. အဲၣ်ဒိးညံဝဲဒၣ်ဒ်န့ၣ်အဃိသတးန့ၣ် ပယီၤနာ်က့ နညံဒီးနကစၢ်ပၢ်ဒုးပှၤဃုသ့ၣ်ညါဝဲ, ပှၤထီၣ်ထါအိၣ်ခဲလၢာ်လီၤ, ပှၤတဲဝဲသၣ်သ့ၣ်အိၣ်ခဲလၢာ်လီၤ. အယကဖှံပၠးသုတစဲးဖိ သိရပါတယ်။ ဒီလုပ်ငန်းတွေအပြင် ကျင်ဖော်ရှာသူဟန်ဆောင်ပြီး ငွေကြေးလိမ်လည်မှုတွေ၊ ငွေအစုရှယ်ယာအကြောင်းပြပြီး ငွေကြေးလိမ်လည်မှုတွေ၊ လူကုန်ကူးခံရမှုတွေ၊ အတင်းအဓမ္မအလုပ်စေခိုင်းမှုတွေလည်းရှိနေပါတယ်။ မြန်မာတိုင်းရင်းသားတွေ၊ မြန်မာပြည်ဖွားတရုတ်တွေ၊ တရုတ်နိုင်ငံသားတွေ၊ ထိုင်း၊ လာအို၊ အင်ဒိုနီးရှား၊ မလေးရှား၊ ဖိလစ်ပိုင်၊ ထိုင်ဝမ်၊ အိန္ဒိယနိုင်ငံသားတွေရှိပြီး သက်ဆိုင်ရာလူမျိုးအလိုက် အယုံသွင်းလိမ်လည်မှုတွေလုပ်နေကြတာပါ။ လူတိုင်းကိုနည်းပညာနဲ့ထိန်းချုပ်ထားတဲ့ ကွန်ပျူတာနဲ့ဟန်းဖုန်းတွေပေးထားပြီး လူမှုကွန်ရက်အကောင့်တွေဖွင့်ထားပေးပါတယ်။ ဝန်ထမ်းတွေက အဲ့ဒီအကောင့်တွေသုံးပြီး အွန်လိုင်းကတဆင့် သားကောင်ရှာကြရပါတယ်။ သူတို့နောက်မှာကြီးကြပ်တဲ့သူတွေရှိပြီး ပစ်မှတ်ပြည့်မီအောင်မရှာနိုင်တဲ့သူတွေဟာ ဒဏ်ပေးမှု၊ တိုက်ပိတ်မှု၊ နှိပ်စက်ညှဉ်းပန်းမှုလုပ်တာတွေခံရပါတယ်။ ဒါ့အပြင် ဝန်ထမ်းတွေရဲ့နိုင်ငံသားစိစစ်ရေးကတ်အပါအဝင် အထောက်အထားတွေကိုထိန်းချုပ်ထားပါတယ်။ Pulitzer Center က ဆောင်းပါးတစ်ပုဒ်မှာ အထောက်အထားလည်းချုပ်ထားတယ်နော်။ ဒါကတော့ fake news မဟုတ်ဘူးနော်။ အတု သတင်းအတုမဟုတ်ဘူး။ နင်တို့ KNU ကလုပ်တာ။ ကိုယ်မလုပ်ဘဲနဲ့ ဘယ်သူ့ကိုမှ အထောက်အထားမရှိဘူး။ ကိုယ်လုပ်မှ သူများအထောက်အထားရှိတာလေ။ မင်းအောင်လှိုင်ကို အပိုချမယ်ဆိုတော့ မင်းအောင်လှိုင် နင့်ကို ပြန်ချမှာပေါ့။ သူတို့လည်း အထောက်အထားရှာမှာပေါ့နော်။ လိမ်လို့မရဘူး။ လုပ်ငန်းတွေလည်ပတ်ပြီး 2 နှစ်အတွင်း ဒေသတွင်းနိုင်ငံတွေက လူကုန်ကူးမှု၊ အွန်လိုင်းငွေကြေးလိမ်လည်မှု၊ အဓမ္မစေခိုင်းမှု၊ ညှဉ်းပန်းနှိပ်စက်မှုတွေအပြင် သတ်ဖြတ်မှုနဲ့ လူခန္ဓာကိုယ်အစိတ်အပိုင်း ကုန်သွယ်မှုတွေပါရှိနေတယ်လို့ လွတ်မြောက်လာသူတွေရဲ့ပြောဆိုချက်ကို ကိုးကားပြီး ဖော်ပြထားပါတယ်။ KK Park စီမံကိန်းအတွက် KNU နဲ့ ဝါညာ International Holding Group တို့ကြား လက်မှတ်ရေးထိုးအုတ်မြစ်ချတဲ့အခါ နင်တို့ဘာကြားလဲ။ KNU နဲ့မဟုတ်လား။ KNU မပါဘူးဆိုရင် KNU နာမည်သူများမခေါ်ဘူးလေ။ ကို 2020 ဖေဖော်ဝါရီ 10 ရက်နေ့က ပြုလုပ်ခဲ့ပါတယ်။ မြို့သစ်စီမံကိန်းတွေဟာ 2020 ဖေဖော်ဝါရီလအထိ လယ်ကွင်းတွေအဖြစ်ရှိနေပြီး 2022 နှစ်ကုန်ပိုင်းမှာ အဆောက်အအုံတွေ ထင်ထင်ရှားရှား ပေါ်ထွက်လာခဲ့ပါတယ်။ ဆောက်လုပ်ရေးပစ္စည်းတွေကို ထိုင်းဘက်ကသယ်ယူပြီး ထိုင်းနယ်စပ် မယ်ကုရွာတောင်ဘက်မှာ သီးသန့်ကူတို့ဆိပ်တစ်ခု ပြုလုပ်ထားပါတယ်။ လက်ရှိမှာလည်း တၢ်ဖိတၢ်လံၤခဲလၢာ်န့ၣ် ဟဲလၢယိၤကီၢ်ယံၤလီၤ. ယိၤခိၣ်နၢ်နာ်က့ကဘၣ်ပာ်ယံၤလီၤ. KNU ခိၣ်နၢ်တပာ်ဘၣ်န့ၣ် အမံၤပာ်တသ့ဘၣ်. ကနၣ်တစဲးဖိ, အိၣ်ခိးကနၣ်တုၤလၢသုကရၢခိၣ်ဘၣ်ကိးထီၣ်ဝဲအမံၤမး။ မှာလည်း တိုးချဲ့ထားတဲ့မြေတွေနဲ့ ဆောက်လုပ်နေဆဲ အဆောက်အဦးတွေကို တွေ့ရပါတယ်။ KK Park စီမံကိန်းနဲ့ပတ်သက်တဲ့ မြေငှားစာချုပ်၊ လုပ်ငန်းသဘောတူစာချုပ်တွေကို ဓာတ်ပုံရိုက်ထားတဲ့ စာချုပ်မူရင်းတွေ၊ မိတ္တူတွေနဲ့ ဆက်စပ်အထောက်အထား စာရွက်စာတမ်းတွေကို ဧရာဝတီက ရရှိထားပါတယ်။ အခုလက် အကုန်လုံး အထောက်အထားတွေက ဧရာဝတီက ရရှိထားပါတယ်တဲ့နော်။ ငြင်းလို့ရမလား။ ကိုယ်ပါတယ်နော်။ ငါတို့ကရင်လူမျိုး ဖျက်ဆီးတဲ့ကောင် ကွယ်ထူဝ့ အလင်းကုမ္ပဏီနဲ့ Trans Asia International Holding Group Thailand ကုမ္ပဏီကြားက ကနဦးလုပ်ကွက်အတွက် မြေငှားရမ်းတဲ့ သဘောတူညီမှုကို 2020 ဖေဖော်ဝါရီ 17 ရက်မှာ လုပ်ဆောင်ခဲ့တာပါ။ ဝံလ့အလင်းကုမ္ပဏီကို KNU အဖွဲ့အစည်းပိုင်လို့ ဖော်ပြထားပြီး Trans Asia International Holding Group Thailand ကတော့ ဝါညာ Holding Group ရဲ့ လက်အောက်ခံဖြစ်ပါတယ်။ ဒီစာချုပ်မှာ မြေငှားသူအဖြစ် မူလအိအလင်းဘက်က စောဝင်းကျော်နဲ့ စောကျော်သူတို့က လက်မှတ်ထိုးထားပြီး Trans Asia International Holding Group ဘက်က နိုင်ဂျာမူးစွမ်းဆိုသူ လက်မှတ်ထိုးထားပါတယ်။ အသိသက်သေတွေအဖြစ် မူလအိအလင်းဘက်က လက်ရှိ KNU ဥက္ကဋ္ဌ ပဒိုစောကွယ်ထူဝင်းနဲ့ အရင် KNU ကာကွယ်ရေးဌာန တာဝန်ခံ ဗိုလ်မှူးကြီး စောရော်ဂျာခင်တို့ လက်မှတ်ထိုးပါတယ်။ ငှားရမ်းတဲ့မြေက စုစုပေါင်း ဧက 100 ဖြစ်ပြီး နှစ် 30 သဘောတူထားတာပါ။ တဧကကို တစ်နှစ် ဘတ် 3500 နဲ့ ဧက 100 အတွက် ဘတ် 3 သန်းခွဲ ဖြစ်ပါတယ်။ အနှစ် 30 အနှစ် 30 တောင်မှ စာချုပ်ချုပ်ထားတယ်နော်။ အနှစ် 30 စာချုပ်ချုပ်ထားတယ်။ တစ်နှစ်ကို ဘယ်လောက် ဘယ်လောက် သူများ သူတို့ကို ဘယ်လောက်ပေးလဲဆိုတာလည်း ပိုက်ဆံရလို့ သူတို့ လုံခြုံရေးလည်း လုပ်ပေးတယ်။ ဒီနေ့တော့ ဒီ KNU နော်၊ ငါတို့ ကရင်လူမျိုး ဖျက်ဆီးတဲ့ KNU လူမျိုးနော်၊ အဲ့ဒီ ကွယ်ထူဝေး ကွယ်ထူဝေးနော်၊ ဘၣ်မနုၤအဃိသးလၢ လၢညါတဘျီန့ၣ် ဘၣ်မနုၤအဃိသးလၢယတဲလၢ PDF ဖိသ့ၣ်တဖၣ်န့ၣ် ဘၣ်က့ၤလၢအတၢ်လီၢ်တၢ်ကျဲန့ၣ်သ့ၣ်ညါ, ယတမၢက့ၤလၢကီၢ်ပယီၤပူၤဘၣ်. ယအဲၣ်ဒိးတဲန့ၣ် နီၢ်နီၢ်န့ၣ် ပယီၤသုးန့ၣ် PDF န့ၣ် PDF အဝဲသ့ၣ်နာ်က့လိၣ်ဘၣ်လိၣ်လၤယ့, အဝဲသ့ၣ်နာ်က့လိၣ်ဘၣ်ဝဲဒၣ်ဟ democracy, ဟဲဒုးဖျိးပယီၤသုးမီၤစိရိၤ, ဘၣ်ဆၣ်သနာ်က့န့ၣ် ပတဘၣ်လိၣ်ပာ်ဝဲဒၣ်တပူဃီအီၣ်တပူဃီ မံတပူဃီ လဲၤတပူဃီ စဟဝဲဒၣ်တဲသကိးတၢ်တပူဃီ ကဲသိးဒီးလၢ 1988 တဘၣ် မ့ၢ်ဧါ. ခီဖျိလၢလၢနကွၢ်ဘၣ်, တီနံၤန့ၣ်ဟဲထီၣ်ဖဲလဲၣ်, တီနံၤန့ၣ်ဟဲထီၣ်လၢလၢအဝဲဒၣ်ကၠီသးခ့, ပှၤတပာ်သူၣ်ပာ်သးဘၣ်. ပှၤဆိကမိၣ်လၢသ့တၢ်ကူၣ်ဘၣ်ကူၣ်သ့ကအိၣ်မူမးနီၢ်, တီနံၤအိၣ်မူမးနီၢ်ပှဲၤထံလီၤ. တုၤလၢကဲထီၣ်ခိၣ်ကဲထီၣ်နၢ်မုၢ်တမံၤဆါန့ၣ် တီနံၤအိၣ်မူမးနီၢ်ပှဲၤထံလဲၣ်. ကွဲးထူဝ့ ဟဲထီၣ်လၢ အဝဲဒၣ်ပယီၤကျါ ဟဲထီၣ်လၢဝ့ၢ်တကူၣ်, ကွဲးထူဝ့ဟဲမၤမတၤဒ်လဲၣ်, ကွဲးထူဝ့ဟဲမၤဟးဂီၤတၢ်. ပှၤတဒူၣ်အံၤ ယမ့ၢ် live န့ၣ် ယတဲတၢ်န့ၣ် ဟဲကိးယၤ, ဟးအဲၣ်လီၤယၤလၢ group ပူၤန့ၣ် ဟဲကိးယၤ. ဘၣ်မနုၤအဃိသတးလၢလၢ ယဘၣ်တဲလၢလၢ ပယီၤန့ၣ် ဘၣ်က့ၤလၢအတၢ်လီၢ်န့ၣ်, ယအိၣ်လၢယ reason, ယတသးဟ့ပယီၤလၢအထီဒါပယီၤမ့ၢ် online ဘၣ်, ယတသးဟ့ပယီၤလၢအထီဒါမ့ၢ် online ဘၣ်. ပယီၤလၢအထီဒါကဒါမ့ၢ် online န့ၣ် ယစံးအီၤဒိၣ်မးဒီးပှၤကညီလၢအထီဒါမ့ၢ် online န့ၣ် ဘၣ်မနုၤအဃိသတးလဲၣ်, အဝဲသ့ၣ်ထီဒါဝဲပျၢ်ပျၢ်သးသး, နမၢစၢ်ကွၢ် နမၢစၢ်ကွၢ်အဝဲဒၣ်ဟဲ ပယီၤဖိသ့ၣ်တဖၣ်ဟဲထီၣ်ဘၣ်လၢပပှၤကညီကီၢ်ပူၤတဂ့ၤ, ကိးဒီးလံ, ကိးယၤတဂ့ၤ, ယကဟးထီၣ်လီၤ, ဟဲအဲၣ်လီၤယၤနီတထံၣ်ဒီး ဘၣ်မနုၤအဃိသတးလၢယဘၣ်တဲကဲန့ၣ်လဲၣ်, ယတဲကဲန့ၣ် အိၣ်လၢယ reason ယတဲသု အဝဲသ့ၣ်နာ်က့န့ၣ် ခးကဒါပယီၤ စစ်ကောင်စီ မင်းအောင်လှိုင်, ဘၣ်ဆၣ်သနာ်က့န့ၣ် အဝဲသ့ၣ်န့ၣ် ဒူအကိး လီၢ်ကီၢ် democracy ချ့ချ့ မၤပျၢ်ပျၢ်သးသး, ဝဲဒၣ်ပဝဲပှၤကညီ KNU န့ၣ် တမၤဝဲပျၢ်ပျၢ်သးသးဘၣ်. နီၣ်ဂံၢ်တၢ ဟးတဲန့ၣ်လၢကမျၢၢ်ထံဖိကီၢ်ဖိတဲဘၣ်လၢ ဟးဒိးထီၣ်တၢ်ဒုးတၢ်ယၤတဂ့ၤ, န့ၣ်တမ့ၢ်ဘၣ်. အဝဲသ့ၣ်ဒီသဒၢဝဲသ့ၣ်မူကျိၤဝဲၤကွာ်ခီ, တမ့ၢ်ထံဖိကီၢ်ဖိကမျၢၢ်ဟဲတဲဘၣ်. ယတစဲးပဟဲ PDF ဘၣ်န့ၣ် ယတဲဘၣ်, ယစဲး, ဘၣ်ဆၣ်သနာ်က့ ယတစဲးဘၣ်တခါလၢလၢ ပှၤကညီန့ၣ် တူၢ်လိာ်တၢ်န့ၣ် ဘူးတလၢ 1988 ပယီၤကၠီသးခဲအံၤန့ၣ် ပပှၤကညီဘၣ်ဒိကဒါထဲလဲၣ်, ပပှၤကညီပှၤန့ၢ်ကဒါအီၤထဲလဲၣ်, ပဘၣ်ဟံးန့ၢ်တၢ်သိၣ်လိလဲၣ်န့ၣ် ပတတဲလၢအတဂ့ၤဘၣ်ကိးဂၤဒဲး ပတတဲဘၣ်. အတဂ့ၤဘၣ်ကဘၣ်အိၣ်, လီၢ်ကီၢ်လီၤလီၢ်ကီၢ်လးကဘၣ်အိၣ်. အဃိန့ၣ် ပဝဲပှၤကညီသုးန့ၣ် ကအိၣ်လၢပှၤကညီသုး, PDF န့ၣ် ကအိၣ်လၢ PDF လီၢ်, ဒုးသကိးတၢ်, နကလဲၤမၤမတၤဒ်လဲၣ်, တဲသကိးဝံၤန့ၣ် လဲၤသကိး, တဘၣ်မ့ၢ်မံတပူဃီအီၣ်တပူဃီဘျီ လဲၤဒိးထီၣ်လၢအိၣ်ကထၣ်ဘၣ်. ယတဲဒၣ်နၤခီပညီ သုမ့ၢ်နၢ်ပၢၢ်န့ၣ်မး, သုမ့ၢ်သ့ၣ်ညါဝဲဒၣ် 1988 တၢ်အိၣ်သးန့ၣ် သုကဘၣ်နၢ်ပၢၢ်ယၤ. သုပှၤကညီတနီၤတဲဒၣ် စကဲမူနတဲ PDF ယဲန့ၣ်သ့ဘၣ်, ယတဲ PDF ယဲန့ၣ်တသ့ဘၣ်လီၤ. ယတြီဆၢယပှၤကလုာ်ဒီး မ့ၢ်ဧါ, ပယီၤန့ၣ်ပယီၤလီၤ. မုၢ်တနံၤန့ၣ် အဝဲမ့ၢ်ထီၣ်လၢနဖီခိၣ်ဘျီဒုန့ၣ် နယိလီၤတန့ၢ်ဘၣ်, အိၣ်တက့ၢ်အကမၤဟးဂီၤနၤလီၤ. အဝဲသ့ၣ်နာ်က့န့ၣ် ဟဲဒုးန့ၣ် ဟဲဒုးလၢကစၢ်အိၣ်လၢအိၣ်လၢကစၢ်တၢ်လီၢ်, ဝဲပအိၣ်လၢပကစၢ်တၢ်လီၢ်, ဒုးသကိးလဲၤသကိးဘၣ်လဲၣ်. မံတပူဃီအီၣ်တပူဃီ ပာ်တၢ်ကရၢကရိတပူဃီတသ့ဘၣ်. ယတဲနၤခီပညီကဲန့ၣ်, ကွၢ်ကၠီတီနံၤ, ခီဖျိလၢပှၤဟံးန့ၢ်ဝဲဒၣ်ဟၢ ပကတဲလဲၣ်, ပှၤဟ့ၣ်အီၤတၢ်စိတၢ်ကမီၤအါ, ကၠီတီနံၤမၤမတၤဒ်လဲၣ်. အဲၣ်လီၤကစၢ်သးလီၤ, မၤဘျုးမၤဖှိၣ်တၢ်နီတမံၤဘၣ်. ကၠီကွဲးထူဝ့တဂၤအံၤမး, ပှၤကညီကဲတမ့ၢ်လၢလၢ ကွဲးထူဝဲန့ၣ် အတၢ်ကူၣ်ဘၣ်ကူၣ်သ့အိၣ်, ကွဲးထူဝဲန့ၣ် ဖျိကၠိဖျိကီၢ် ဘၣ်ဆၣ်သနာ်န့ၣ် အစိတ်တၢ်န့ၣ် တမ့ၢ်လၢအကအဲၣ်ပှၤကညီကလုာ်လၢကဒုးန့ၢ်အပှၤကညီကလုာ်တၢ် ထံကီၢ်တၢ်သဘျ့ဘၣ်. ခိၣ်နၢ်လၢတအဲၣ်ပှၤကညီအပှၤကလုာ် တသ့ၣ်ညါထံဖိကီၢ်ဖိအတၢ်တူၢ်ဘၣ်န့ၣ် နသုလဲၤပာ်လၢခိၣ်နၢ် သုကကဲပယီၤကုၢ်တစိၤသး. ပှၤမ့ၢ်တဲ KNU ခိၣ်နၢ်န့ၣ် ပှၤကနၣ်တမုာ်ဘၣ်တနီၤနီၤ. ပှၤတတဲလၢအဂ့ၤတဒူၣ်န့ၣ်, ပှၤတဲလၢအအၢတဒူၣ်န့ၣ်, ပှၤတဲလၢတပိာ်ကျိၤဘၣ်တဒူၣ်န့ၣ်, ပှၤတဲလၢတသ့ၣ်ညါသ့ၣ်ခီၣ်တၢ်ဘၣ်တဒူၣ်န့ၣ်, တကျၢတကျံဘၣ်အီပီတဒူၣ်န့ၣ်, လၢအခိၣ်နူာ်န့ၣ်ကဲသဒီၣ်တဒူၣ်န့ၣ် မံၤပိၢ်ထီၣ် KNU, KNU ပၢ်, နမ့ၢ်တပၢ်ဘၣ်န့ၣ် ပှၤပိၢ်ထီၣ်နမံၤတသ့ဘၣ်. အယဝဲသ့ၣ်ထုးထီၣ်လံာ်အဃိသတးန့ၣ် ထုးထီၣ်လၢပယီၤကျိာ်, ထုးထီၣ်ယီၤကျိာ်, ထုးထီၣ်လံာ်လၢ ဘၣ်ဃးဒီးတၢ်ဂ့ၢ်ဝဲန့ၣ် တဘၣ်ဆဲးလၢၤဝဲသ့ၣ်ဘၣ်အဃိသတးန့ၣ် ပှၤဃုစိာ်စါပှၤသ့ၣ်ညါဝဲ, တၢ်လၢတၢ်ထီၣ်ထါန့ၣ် နမ့ၢ်ပၢ်န့ၣ် ပှၤဃုတဘၣ်ဘၣ်တအိၣ်ဘၣ်. သုမ့ၢ်တအဲၣ်ဒိးလၢ နသုပှၤကညီကဲကဒါပှၤကုၢ်တဘျီဘၣ်န့ၣ် ခိၣ်နၢ်လၢမုၢ်မဆါတနံၤညါသုတီၣ်ထီၣ်န့ၣ် နသုကဘၣ်ထုးထီၣ်ကွံာ် ကွၢ်ပၠးစါ, ကွဲးထူဝ့မၤဘျုးမတၤဒ်လဲၣ်တဲဒ်, ကွဲးထူဝ့အီၣ်တူၢ်အီၣ်ကလိာ်သုလဲၤလဲၤလီၤ. စးထီၣ်လၢဟဲဝဲသုးက့လွံၢ်ဟီၣ်ကဝီၤပူၤ ကွဲးထူဝ့အီၣ်ကလိာ်လၢကဲသုးရ့ၣ်ခိၣ်န့ၣ် အယမံၤပိၢ်ထီၣ်ဘၣ်လၢဟီၣ်ခိၣ်ဒီတဖျၢၣ်လၢ မၤဆါအီၣ်တၢ် မၤလၤကၤအီၣ်တၢ် ဘၣ်ကမၤဟးဂီၤဝဲဒၣ်ပှၤကညီအသူးအသ့ၣ်အလၤကပီၤ. KNU န့ၣ်ကဲပှၤကညီတၢ်ကရၢကရိ တမ့ၢ်အကဲပဒိၣ်ကဲမတၤဒ်တၢ်နီတမံၤဘၣ်. ပှၤမတၤလဲၣ်တဲ ကိးဝဲ ပဒိၣ်ကွဲးထူဝ့ ပဒိၣ် မတၤဒ်လဲၣ်ပဒိၣ်. တၢ်လၢပဒိၣ်န့ၣ် အသ့ၣ်ညါကဟုကယာ်အထံဖိကီၢ်ဖိ, ပဒိၣ်ကွဲးထူဝ့ ပဒိၣ်ကၠီၤအဲၣ်နၤတဒူၣ်အံၤန့ၣ် အီၣ်ကလိာ်အထံဖိကီၢ်ဖိ, မ့ၢ်သ့မ့ၢ်ဘၣ်န့ၣ်မး, အပှၤအထံဖိကီၢ်ဖိန့ၣ် အဃံမးန့ၣ် ကအ့ၣ်ကလိာ်ဝဲဒံး, ကဲသိးနအ့ၣ်အီၣ်ဆီဃံန့ၣ်, တဘျီတခီၣ်နအီၣ်ဆီဃံ နအီၣ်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 ယၤ နအီၣ်တဘျဲဒံးဘၣ်, အဃံလံန့ၣ် နအ့ၣ်တဘှံးဒံး, ကွဲးထူဝ့လၢကၠီၤအဲၣ်နၤအတၢ်အိၣ်မူ, ဝဲန့ၣ်ပဒိၣ်အတၢ်အိၣ်မူ, ပှၤကညီပဒိၣ်အတၢ်အိၣ်မူ, နသ့ၣ်ညါ ကွၢ်ကၠီၤအဲၣ်နၤ, တဲလၢကဘၣ်ဒုးတၢ်, ကဘၣ်ခးတၢ်, လိၣ်ဘၣ်ကျိချံကျိဝၣ်, လိၣ်ဘၣ်ကျိ, လဲၤခူၣ်ထူ, ကမျၢၢ်ထံဖိကီၢ်ဖိအီၣ်ဘၣ်ထံဃံ, ထံတဆှံလၢၤဘၣ်. ဖဲလီၤကၠီၤအဲၣ်နၤပှ့ၤကျိပှ့ၤခိၣ်လီၤ. သုးခိၣ်မူဂ့ၤဘၣ်ဟဲလီၤကၠီၤလၢသုးက့ဃုလဲၤလဲၤလီၤမး, ကၠီၤအဲၣ်နၤလဲၤပှ့ၤကျိပှ့ၤခိၣ်လဲၣ်. ဒီးမဲာ်, ကတဲနၤ, စဲ NCA 8 နံၣ်လၢ ထၢတၢ်ခိတၢ်သွဲတစူၤဃာ်ဘၣ်, က့ၤတ့ထီၣ်ဟံၣ်တ့ထီၣ်ဃီလၢယိၤကီၢ်, အန့ၣ်ပဒိၣ်အဲၣ်ထံဖိကီၢ်ဖိ, ပဒိၣ်အပျုၢ်, ဒီးပှၤကညီဖိနာ်က့လၢတီၣ်ထီၣ်ပဒိၣ်ဒူၣ်နာ်က့မး, တပံဘၣ်, အီပီ, ဘၣ်ဆၣ်သနာ်က့မုၢ်မဆါတနံၤညါ ပထံၣ်ဘၣ်လၢပှၤကညီဖိဒီဒူၣ်ဒီထၢန့ၣ် သ့ၣ်ညါလီၤအသးဒီးတမ့ၢ်အီပီလၢၤဘၣ်. ခိၣ်နၢ်သ့ၣ်တဖၣ်န့ၣ် ဆိကမိၣ်ဒၣ်လၢ ပဝဲပကဲပှၤကညီဖိန့ၣ်မး ပအီပီဒံး, ပတကျိၤပတကျါဘၣ်, ပတသ့ၣ်ညါတၢ်ဘၣ်, ဟ့ၣ် တအိၣ်ကဲန့ၣ်လၢၤဘၣ်. နဝၤ, ကဲသိးကွဲးထူဝ့နတၢ်ဆိကမိၣ်လၢ အဲ့ဒီကရင်တွေက ကရင်န့ၣ် ကကဲန့ၣ် တိတဲာ်နတသ့ၣ်ညါဘၣ်. တက့ၤအီၣ်လီၤကဒါအံၤဒံးဘၣ်, လၢနၤနက့ၤအီၣ်လီၤန့ၣ်, နၤနဟဲမၤဟးဂီၤပှၤကညီတၢ်ပၢၢ်ဆၢ, နၤနဟဲမၤဟးဂီၤ ကဲသိးဖုမုၢ်ထူစ့ဖီနာ်က့, မ့တမ့ၢ်လၢကွဲးထူဝ့, မ့တမ့ၢ်လၢထူထူလ့, မ့တမ့ၢ်လၢအ့ဝါအီၤသ့ၣ်ဒူၣ်န့ၣ်, ဖုမုၢ်ထူစ့ဖီန့ၣ်ဝဲ အကအၢသံဃိၣ်သံထဲသိးဒီးအမံၤထီၣ်သၣ်ထီၣ်တအိၣ်ဘၣ်. မုၢ်ထူစ့ဖီသ့ၣ်ပှၤဖှီၣ်, ကဲသိးလၢညါခါန့ၣ်ဖှီၣ်, ကဲသိးကကဲဒိၣ်ထီၣ်န့ၣ်, ပှၤဆီၣ်တခွါန့ၢ်အခံ, ပဘၣ်မၤမူကျိၤဝဲၤကွာ်တခါအံၤ, ပဘၣ်မၤတၢ်တခါအံၤ, ဟးဆဲဟးဆဲကဲကရၢခိၣ်လီၤဒီး ဟးဆဲဝဲတၢ်ကိးမံၤဒဲး. မ့မ့ၢ်လၢထံဖိကီၢ်ဖိန့ၣ် ယမ့ၢ်မၤတၢ်တခါအံၤန့ၣ် ကဘၣ်ဒိထံဖိကီၢ်ဖိဒ်လဲၣ်, ယမ့ၢ်မၤတၢ်တခါအံၤန့ၣ် ကဘၣ်ဒိထံရူၢ်ကီၢ်သဲးဒ်လဲၣ်, ဆိကမိၣ်တချုးလၢၤဘၣ်. တဆိကမိၣ်လၢဆိလၢၤဘၣ်. နဝၤ, နသုန့ၣ်သုကည့လၢလၢဘၣ်ဃးဒီးတၢ်ဂ့ၢ်တၢ်ကျိၤလၢမီၤဆံၣ်သူးတၢ်ဂ့ၢ်သုကည့, သုည့တန့ၢ်ဘၣ်. သုကမၤပယီၤထဲလဲၣ်ထဲလဲၣ်နာ်က့ သုတလဲၣ်န့ၢ်ပယီၤဘၣ်တဲသု, သုလဲၤထီၣ်ပကၠိလၢပယီၤကၠိလီၤ. သုတလဲၣ်န့ၢ်ပယီၤဘၣ်. သုထီၣ်မ့ၢ်အီၤလၢကၠိန့ၣ်, နသုအစ့ၣ်အတၢ်န့ၣ်, အိၣ်ထဲလၢသုကမၤနၢၤသုပှၤကလုာ်လီၤ. ကဲသိးမ့ၢ်အီၤလဲၤမၤနၢၤပှၤကလုာ်န့ၣ်, နဝၤ, သုထီၣ်မ့ၢ်အီၤလဲၤကၠိဒီးသုသးလီၤမ့ၢ်အီၤလဲၤန့ၣ် နကွၢ်ကွဲးထူဝ့တဲလီၤတၢ်န့ၣ်မး, KTLA န့ၣ် အဝဲကွဲမုာ်က့ၤ ပှၤတၢ်ကရၢလီၤဖးကိးဖုဒဲး, KTLA တပၣ်ဘၣ်, တပၣ်ဘၣ်ဆိကွဲးထူဝ့, လၢနကုၢ်အလီၢ်န့ၣ် ပှၤတဘၣ်သးလဲၤအိၣ်လၢနၤဘၣ်. နဝၤ, တမၤဘျုးမၤဖှိၣ်တၢ်နီတမံၤဘၣ်. ကဲကီးလိာ်သးပဒိၣ်ပဒိၣ်ပဒိၣ်အပျုၢ်, ပဒိၣ်အတူၢ်အီၣ်ကလိာ်တၢ်, ပှၤတၢ်တအိၣ်လၢၤဘၣ်န့ၣ်အီဒံး, ဟံၣ်ပူၤတကြီလၢၤဘၣ်န့ၣ် တ့ထီၣ်ဒံး ပှၤကညီတၢ်အိၣ်မူအသိးကွဲးထူဝဲကၠီၤအဲၣ်နၤန့ၣ် တဲတၢ်မ့ၢ်တၢ်တီတသ့ဘၣ်. မၤဘျုးမၤဖှိၣ်တၢ်တသ့ဘၣ်. ကဲသိးဖဲမုၢ်ကတဲန့ၣ် နကၠီၤအဲၣ်နၤကၠီၤကွဲးထူဝဲဒုန့ၣ် အလုၢ်အပှ့ၤထဲသိးဒီး အပဒိလီၤလၢအထီၣ်ကလဲာ်မ့ၢ်ဧါ, တၢ်လၢတၢ်ဆၢဖိကီၢ်ဖိခဲလၢာ်န့ၣ် ထီၣ်ကလဲာ်န့ၣ် သ့ၣ်ညါတၢ်ဝဲနီတမံၤဘၣ်. အီၣ်ဟီၣ်ခိၣ်အံၣ်ဆးဟီၣ်ခိၣ်လီၤ. ဘၣ်ဆၣ်သနာ်က့အလုၢ်အပှ့ၤအိၣ်ဒံး, မၤဘျုးမၤဖှိၣ်တၢ်ဒံး သးပှၢ်လံအီၤဒီး ပှၤမၢစံၣ်လီၤ တစံၣ်လီၤဘၣ်. မၤပ့ၤပိာ်တၢ်ဖဲတၢ်ဖီခိၣ်န့ၣ် ဟးဆၢမံၤဆၢသၣ်, နလဲၤဆှၢမးဟီၣ်ခိၣ်လီၢ်တခါဒီးနံၣ် 30, နကအိၣ်မူအနံၣ် 30 န့ၣ်န့ၣ်, နမ့ၢ်အိၣ်မူ 3 နံၣ်န့ၣ်နမး, နဘၣ်ဘါမူထီၣ်မုၢ်နုာ်ဒံးနၤန့ၣ်. မ့ၢ် ပှၤကညီကဲသိးကွဲးထူဝဲန့ၣ်မး, သံလံန့ၣ် ဘၣ်သးမၤဖှီၣ်မၤနးတၢ်ဒံး, က့ၤလံန့ၣ် အတအိၣ်မူလၢၤဘၣ်န့ၣ် ပှၤကညီဘၣ်ကီဘၣ်ခဲန့ၣ် အဝဲဘၣ်သးသံဒီးကွဲးန့ၣ် လဲၤဆှၢဝဲနံၣ် 30 ဒံးဧါ. တၢ်နးသံမးကွဲး နကွၢ်မး, ကရၢခိၣ်လၢသုးက့လွံၢ်, ပဒိၣ်အဲၣ်နၤကီၢ်ရ့ၣ်ဘျံးတဝဲၢ်, ပှၤတဲဒၣ်ပၢကၠီၤအဲၣ်နၤ, သုးက့ခိၣ်ဖိလ့, သုးရ့ၣ်ခိၣ်ကၠီၤလါထီၣ်, သုလီၤမဲာ်ဆှး သုလီၤဟီၣ်စးထဲလဲၣ်, ဟါ, မ့မ့ၢ်ယၤန့ၣ်မး, ပှၤဟဲ interview ဘၣ်ဃးဒီးတၢ်ဒုးဂ့ၢ်မး ယတစံးဆၢလၢၤဘၣ်, နသ့ၣ်ညါဘၣ်လဲၣ်, ဟါ, ကၠီၤအဲၣ်နၤ ကၠီၤဖိလ့ ကၠီၤလါထီၣ် ကၠီၤကွဲးထူဝ့ဒုန့ၣ်, ယတစံးဆၢလၢၤဘၣ်, ယမဲာ်ဆှး 26 နံၣ်တဒုးတၢ်ဘၣ်. ပှၤသုးက့ဃၣ်ဃၢၤဘၣ်ဟဲအိးထီၣ်သုး, အဝဲဒၣ်တၢ်ဒုးလၢယသုးက့ပူၤ, သုးက့ခိၣ်ဒူန့ၣ်မၤမနုၤလဲၣ်, ဒုးယၤခိၣ်ဒူန့ၣ်မၤမနုၤလဲၣ်, သုးဖိဒူန့ၣ်မၤမနုၤလဲၣ်, ဟါ, သုမဲာ်ဆှးတသ့ဘၣ်. မ့မ့ၢ်လၢ သုးခိၣ်မူဂ့ၤ အဝဲဒၣ် ဟဲရဲၣ်ဟဲကျဲၤဝဲဒၣ်ဝံၤ, ဘၣ်သးဟံးဘၣ်ဒၣ်လၢသုးက့လွံၢ်ဟီၣ်ကဝီၤတၢ်ဒုး, နတဲဘူးမးကၠီၤအဲၣ်နၤ, နတဲဘူးမးကၠီၤအဲၣ်နၤ, မ့ၢ်ယတဲတဘူၣ်ဘၣ်, ပှၤသုးက့ဃၣ်ဃၢၤဘၣ်ဟဲဖျဲတၢ်ဒုးလၢယသုးက့, ယဒုးယၤခိၣ်အိၣ်, ပှၤသုးက့ဃၣ်ဃၢၤဘၣ်ဟဲမၤထီၣ်န့ၢ်ယသုးက့ဖိ, မဲာ်ဆှးတသ့ဟီၣ်စးတသ့ဘၣ်, တဲလီၤတၢ်ဘူၣ်န့ၣ် ဝဲန့ၣ်ကၠီၤအဲၣ်နၤအမဲာ်သၣ် တဲတဘူၣ်ဘၣ်ယဲ, နသုကွၢ်စၢ်သုညၣ်ထဲလဲၣ် သုးက့လွံၢ်ဟီၣ်ကဝီၤပူၤန့ၣ် သုညၣ်ထဲလဲၣ်, ဟါ, သုးက့ကိးဘ့ၣ်ဒဲးန့ၣ် နကိးဝဲခိၣ်နၢ်လၢအကျိၣ်အိၣ်စ့အိၣ် ခိၣ်နၢ်လၢအဝဲဒၣ် အဝဲ မၤမူကျိၤဝဲၤကွာ်, အိၣ်မူလၢမူကျိၤဝဲၤကွာ်, အီၣ်တူၢ်အီၣ်ကျိၤထံဖိကီၢ်ဖိကမျၢၢ် အါကတၢၢ်န့ၣ်မး နသုးက့လွံၢ်န့ၣ်လီၤ. ဘၣ်မနုၤအဃိသးလၢသုးက့ဃၣ်ဃၢၤထီၣ်န့ၢ်ဖိတဖျၢၣ်ဖျၢၣ်, နသုးက့လွံၢ်တဖၣ်န့ၣ် တထီၣ်န့ၢ်ဖိဖိနီတဖျၢၣ်ဘၣ်လီၤ. သုးက့ဃၣ်ဃၢၤဘၣ်ဟဲထီၣ်န့ၢ်နဖိ, ပယီၤတဲဒၣ်န့ၣ်မရှဲပူလၢ် ဟါ, န့ၣ်န့ၣ် နကတဲလီၤတၢ်လၢ social media ဖီခိၣ် နကကွၢ်ပၠးဒ်န့ၣ် ဆိကမိၣ်မ့ၢ်ထံကၠီၤအဲၣ်နၤ, မ့မ့ၢ်ယၤန့ၣ်မး, ကၠီၤအဲၣ်နၤန့ၣ် တဲလၢပကတဲဖဲလဲၣ်, ပာ်လၢပဒိၣ် line, ပကတဲလၢသုး line, ကၠီၤဖိလ့တဂၤန့ၣ်ဒီး, ကဲသုးအနံၣ်ပှဲၤပှဲၤန့ၣ် ထီၣ်တၢ်ဒုးနီတဘျီဘျီ, ဝံၤဘၣ်သးလၢသုးက့ခိၣ်အဝဲဒၣ်ပတီၢ်, ဟးစံယိၣ်ခိၣ်နၢ်ယဲသိးကကဲထီၣ်ဘၣ်သုးက့ခိၣ်, ကဲထီၣ်သုးက့ခိၣ်, ဟံးက့ၤယီၤဖးမး, ဟံးက့ၤယီၤဖး, ဝဲကအိၣ်လၢယိၤကီၢ်န့ၣ်, တမၤသုးက့ခိၣ်တၢ်မၤဘၣ်. ဒုးယၤခိၣ်တဂၤန့ၣ်မၤမနုၤလီၤ. တုၤလၢပှၤသုးက့ဃၣ်ဃၢၤဘၣ်ဟဲမၤတၢ်လၢသုသုးက့, သုတကျိးဘၣ်ဖးဆါညါ, တုၤလၢပှၤတဲလီၤသု, အိးထီၣ်တၢ်ဒုးခီ, အိးထီၣ်တၢ်ဒုးခီ, သုတအိးထီၣ်ဘၣ်. တုၤလၢပှၤတဲတကဲလၢၤဘၣ် ပှၤကစၢ်ဘၣ်ဟဲလီၤအိးထီၣ်, ဒီးပှၤဘၣ်ကွဲဒၣ်ခိၣ်နၢ်လၢဃၣ်ဃၢၤဟဲအိးထီၣ်န့ၣ်, မ့ၢ်ယၤန့ၣ်မး, ယကဟးဖျီၣ်က့ၤသုကိးသုးခိၣ်အဲၣ်ခွံလၢတမျးတမျးန့ၣ်, မ့မ့ၢ်ယၤန့ၣ် ယကဟးဖျီၣ်က့ၤယခိၣ်သၣ်ခံလၢပှၤ တမျးခိၣ်ဖျီၣ်တဒူၣ်န့ၣ် ပာ်ဖျါက့ၤမဲာ်သၣ်ချံခံတိၤလီၤ. ယိၤကီၢ်ယဟးတဘူၣ်လၢၤဘၣ်. ယပျဲၢ်မဲာ်ညါယဟးတဘူၣ်လၢၤဘၣ်. သုးက့ပူၤဒီးမ့ၢ်တဲဒီး, သုးက့ခိၣ် သုးရ့ၣ်ခိၣ် သုးဒုးယၤခိၣ်, အိၣ်ခဲလၢာ်ဒီး ပမ့ၢ်ဘၣ်တဲကခဲန့ၣ် ဖိလ့န့ၣ်တကြၢးလၢအလီၢ်အလၤဘၣ်. တမၤဂ့ၤမၤဝါတၢ် တမၤစၢၤတၢ်နီတမံၤမံၤဘၣ်. ဖိလ့မ့ၢ်သ့မ့ၢ်ဘၣ်န့ၣ်မး အိၣ်ဖဲယိၤကီၢ်ပူၤန့ၣ် နဝါ မၤစိာ်တၢ်လၢသုးက့လွံၢ်တဂ့ၤ. ပှၤကညီလၢအကြၢးလၢလီၢ်လၤတဂၤန့ၣ် ပှၤကဒိးထီၣ်ဝဲ ကၠီလါထီၣ် ပှၤဒုးတၢ်ဖုၣ်ဖုၣ် ကၠီလါထီၣ်က့ၤအိၣ်လၢယိၤကီၢ်န့ၣ် ကၠီလါထီၣ်အပှၤတဂၤန့ၣ်သံ, ထီၣ်တၢ်ဒုးန့ၣ် ဘၣ်လၢကၠီလါထီၣ်အပှၤတဂၤသံ သုးခိၣ်ဖိ, အန့ၣ်မးန့ၣ် အိၣ်ခိးန့ၢ်ပှၤကျဲလီၤ သံဒံး, ဘၣ်မနုၤအဃိသတးလဲၣ်, သုးန့ၣ်တထီၣ်ဘၣ်တၢ်မၤလိဘၣ်, နလဲၤလၢတၢ်ဒုးဖးဒိၣ်ဒုး နသံဝဲ, တကြၢးစံၣ်နစံၣ် မ့ၢ်ဧါ, ပမ့ၢ်ဘၣ်တဲသုးမုၢ်သံၣ်ဘိအသံလၢတၢ်ကလီကလီပူၤလၢခိၣ်နၢ်တဟ့ၣ်လီၤဝဲဒၣ် အဝဲဒၣ်သုးတၢ်သိၣ်လိလၢလၢပှဲၤပှဲၤဘၣ် အိၣ်ဒီဒူၣ်, ပှၤတဒူၣ်န့ၣ် အဆၢအပျဲၢ်လၢတၢ်သံ, ဆၢအပျဲၢ် တဆၢအပျဲၢ်တၢ်အုၣ်က့ၤခီၣ်က့ၤဘၣ်, သံမူသူသံ, ဝံၤကဲန့ၣ်လီၤ. ဆိကမိၣ်မ့ၢ်ထံမး ဖဲလၢအအံၤ ပှၤကမိၢ်သွံ complain တဲဒၣ်ကၠီလါထီၣ်မၢ ပကဆီ တွံၢ်န့ၢ်အသ့ၣ် တွံၢ်န့ၢ်အဝး, ဝံၤဘျီဒုန့ၣ် ကၠီလါထီၣ်တဲလၢကငါ, ကတၢၢ်တၢၢ်ကၠီလါထီၣ်မးတငါ, ကၠီလါထီၣ်န့ၣ် အဝဲဟံးအနးလၢအိၣ်လၢအကျိ ဖးလါထီၣ်, နဘၣ်သးစံၣ်ထီၣ်သုးန့ၣ် စံၣ်ထီၣ်ကွံာ်, ပှၤကညီလၢဘၣ်သးမၤလၢထံကီၢ်ဒီးပှၤကလုာ်အဂီၢ်အိၣ်ဒီဒူၣ်, ပှၤခးတၢ်ဖျူဖျူ, က့ၤအိၣ်လၢယိၤကီၢ်ဆဲးဃံသး, သံတဘူၣ်ဘၣ်, က့ၤအိၣ်ကျိၣ်အိၣ်လံမ့ၢ်ဧါ, နသံတဘူၣ်ဘၣ်, ဟးထီၣ်ဝဲလၢနလီၢ်လၤန့ၣ် ဝံၤန့ၣ်ကၠီလါထီၣ်မ့ၢ်ဟးအီၣ်လၢလီၢ်လၤန့ၣ် ကၠီလါထီၣ်မ့ၢ်ဟဲက့ၤမၤအီၣ်တၢ် အဝဲဒၣ်တၢ်ပၢၢ်ဆၢဒ်န့ၣ်, ခးသံဝဲန့ၣ် ပှၤကညီမၤယံာ်တၢ်ပၢၢ်ဆၢ ပှၤကညီဒီးကၠီလါထီၣ်သ့ၣ်ကၠီဖိလ့သ့ၣ်တဒူၣ်န့ၣ် ကၠီအဲၣ်နၤတဂၤန့ၣ် မီၤဆံၣ်သူးအတခွါဝဲန့ၣ်, သုကွၢ်လီၤဝဲသုကစၢ်သးန့ၣ်, ဖျီထီၣ်က့ၤသုမဲာ်သၣ်ချံလၢ, ဖျီထီၣ်က့ၤသုမဲာ်သၣ်လၢ ပှၤဟးတမျးအီၣ်တၢ်န့ၣ်ဘၣ်လံ. ပှၤသုးက့ဃၣ်ဃၢၤဘၣ်ဟဲအိးထီၣ်တၢ်ဒုးလၢသုသုးက့ပူၤ, လီၤဟီၣ်ကၢ ပှၤကညီလၢဟးတီၣ်ထီၣ်သုးက့ခိၣ်တဒူၣ်အံၤ, ခိၣ်နၢ်တဒူၣ်နာ်က့ဘၣ်ဒီးခိၣ်နူာ်လီၤသဒီၣ်က့ၤလီၤ. ပှၤကညီ နကွၢ်စၢ်နသုဆိကမိၣ်န့ၣ်ကလီၤ, ကၠီၤဖိလ့န့ၣ် အဘၣ်သးထီၣ်တပှၢ်တၢၢ် သုးက့လွံၢ်သုးက့ခိၣ်န့ၣ်, လၢသုးခိၣ်တၢ်မုၢ်လၢ်အစိၤန့ၣ်, ဖိလ့တဟဲတဲာ်တိတပှၢ်တၢၢ်တုၤလၢသုးခိၣ်တၢ်မုၢ်လၢ်န့ၣ် ဘၣ်တၢ်ဒိးဟးထီၣ်, ဝံၤန့ၣ်ဟဲလီၤလၢ ကၠီၤလ့မုၢ်တၢ်တကျိၤသံတၢ်တကျိၤသၣ်ဘၣ် ဟဲဃုတၢ်သဘံၣ်သဘုၣ်တဂၤန့ၣ်ဒီး, ဝဲန့ၣ်ဒီးန့ၣ်, အဝဲ ဟဲန့ၣ်တကျၢၤတၢ်လီၢ်တၢ်ကျဲ, ဖဲဖိလ့ကမၢန့ၣ်မၤ, ဖဲဖိလ့ကတဲန့ၣ်နာ်, ဘၣ်ဒ်န့ၣ် ကဲသိးဒီးလၢအမၤန့ၣ် ကတပျုာ်ကတပျၢ်ဒ်သိးဖိလ့ကထီၣ်ဘၣ်သုးက့ခိၣ်န့ၣ်, ဖိလ့မၤတပှၢ်တၢၢ်န့ၣ်တုၤလၢ ပှၤတဲလၢလၢဟဲလီၤပၢတၢ်တသ့ဘၣ် တသ့ၣ်ညါတၢ်လီၢ်ဘၣ်အဃိန့ၣ် ပှၤက့ၤကိးထီၣ်ကဒါဒီးလၢလီၢ်ခၢၣ်သး, ဘျီဖိလ့ထီၣ်ဘၣ်ဝဲဒၣ်န့ၣ်, နထံၣ်ဧါန့ၣ် နထံၣ်ဧါန့ၣ်, ပှၤတဒူၣ်န့ၣ်ပှၤယိမး, ပှၤတဒူၣ်န့ၣ်ပှၤပျုၢ်လီၤပျုၢ်လးစးထီၣ်လၢအပၢ်အီၤလ့ဘၢန့ၣ်, ကၠီအဲၣ်နၤမး, မၤဒၢထီၣ်ပှၤဖိသၣ်, ဝံၤလီၤဒုးဘၣ်လဲၤထီၣ်တၢ်မၤဟၢ ဘၣ်လဲၤမၤ တၢ်ကမၣ်လၢလီၢ်ခၢၣ်သး, မၤကူၣ်သံက့ၤဝဲဒၣ်ပဒိၣ်သီသံၣ်န့ၣ်, ပှၤတဒူၣ်န့ၣ်ပှၤကူၣ်အၢကူၣ်သီတၢ်လဲၤလဲၤလီၤ. အဃိန့ၣ် ပှၤသုးက့ဃုသုးက့ယဲၢ် သုလဲၤလီၤမၤသကိးတၢ်ဖဲန့ၣ် ပလီၢ်သုသး, သုမ့ၢ်ကဲခိၣ်နၢ်လၢသုဆၢထၢၣ်တၢ်မ့ၢ်တၢ်တီန့ၣ် အီၣ်မ့ၤတခါဃီလၢလၢကၠီၤဖိလ့, အီၣ်ကသူတခွးဃီလၢကၠီၤဖိလ့တဂ့ၤ, ပှၤတဒူၣ်န့ၣ်ပှၤလီၤပျံၤ, ပှၤတဒူၣ်န့ၣ်န့ၣ် အမ့ၢ်ကူၣ်သံနၤန့ၣ် ကွၢ်နမဲာ်ကျိၤကျိၤလီၤ, တဲအါလဲၣ်နမုာ်လီၤ, နဝၤ, ပလီၢ်သုသး, ကဲသိးသုးခိၣ်မူဂ့ၤကခဲအံၤနာ်က့န့ၣ် လၢဖးလါထီၣ်န့ၣ်နာ်က့, ဖးလါထီၣ်ဒီးပှၤဟဲမၤစၢၤတၢ်လၢသုးက့လွံၢ်, တမၤစၢၤပှၤတၢ်, က့ၤလၢယိၤကီၢ်, ဝံၤဘျီဒ်န့ၣ် ဟးဖျဲလီၤကြီတၢ်, တၢ်ပှၤကညီတမ့ၢ်ထံၣ်ဘၣ်တၢ်ဒုးနီတဘျီဘျီ, ဖးလါထီၣ်န့ၣ်လၢညါခါန့ၣ် အပျဲၢ်လဲၤခးပယီၤသုးန့ၣ် မၤသံဝဲ ခးသံဝဲခံဂၤ, အဃိန့ၣ် ပဒိၣ်သုးခိၣ်မူဂ့ၤနာ်က့ ပလီၢ်နသးတစဲးဖိလၢဖးလါထီၣ်, ပှၤကမၤသံသု သုဆၢထၢၣ်တၢ်မ့ၢ်တၢ်တီ, သုးက့လွံၢ်န့ၣ်လဲၤမၤတၢ်မ့ၢ်တၢ်တီဘၣ်တအဲၣ်ဘၣ်, သုးက့လွံၢ်န့ၣ်မၤတၢ်မ့ၢ်တၢ်တီနသံ, သုဆိကမိၣ်ယသံတၢ်န့ၣ်, သုမ့ၢ်တပလီၢ်သုသးန့ၣ် သုသံချ့လီၤ. တဲလီၤဘံၣ်လီၤဘၢတၢ်တမုာ်ဘၣ်. ဝဲဒၣ်ပအဲၣ်ခိၣ်နၢ်လၢဆၢထၢၣ်တၢ်မ့ၢ်တၢ်တီ, ပအဲၣ်ခိၣ်နၢ်လၢအခးတၢ်အဃိန့ၣ် ပဘၣ်ဒိးပလီၢ်ဝဲသ့ၣ်. သုးက့ယဲၢ်နာ်က့တၢ်ကဲန့ၣ်ကအိၣ်လီၤ, ဘၣ်ဆၣ်နာ်က့တအိၣ်အါဒ်သိးသုးက့လွံၢ်ဘၣ်. သုးက့ဃုနာ်က့တၢ်ကဲန့ၣ်ကအိၣ်လီၤ, ဘၣ်ဆၣ်နာ်က့တအိၣ်ဒ်သိးသုးက့လွံၢ်ဘၣ်. တၢ်လၢသုးက့လွံၢ်န့ၣ် လီၤကတၢ်သုးက့ အီၣ်တူၢ်အီၣ်ကျိၤဒၣ်ယတဲသု, ပှၤကညီတဂၤန့ၣ်မး ထံဖိကီၢ်ဖိတဂၤန့ၣ် ယတဲန့ၣ်, ခွဲးတပှၢ်တၢ်ခိတၢ်သွဲန့ၣ် တနံၣ်န့ၣ်တဘျီလၢညါ, လၢခံကဲထီၣ်တနံၣ်ခံဘျီ, ဝံၤကဲတနံၣ်ဃုဘျီ, လဲၤအီၣ်လၢာ်က့ၤအဝဲသ့ၣ်န့ၣ်, လဲၤအီၣ်လၢာ်က့ၤပှၤတဒူၣ်န့ၣ်, ဝံၤန့ၣ်ဟးဒိးအီၣ်ဒၣ်လၢထံဃံၣ်ထံဃိး, ကယဲၢ်မ့ၢ်သ့ၣ်ပှၢ်ဝၣ်ပှၢ်န့ၣ် ဟးကိးဝ့ၤဆါလၢပျီလၢထံဂၤကီၢ်ဂၤ, ဝဲန့ၣ် ကၠီပှၢ်ကၠီလါထီၣ်တၢ်အိၣ်မူ, အဃိန့ၣ်ဒီး ပှၤလဲၤအီၣ်ဒၣ်တၢ်ဒုးလၢသုးက့လွံၢ်န့ၣ် အဝဲသ့ၣ်တဘၣ်သးဘၣ်. တဘၣ်သးဘၣ်နာ်က့တဲတသ့ဘၣ်. ဘၣ်မနုၤဃိသတးလဲၣ်, တၢ်ကလုၢ်လီၤလၢလီၢ်ခၢၣ်သး, တၢ်ကလုၢ်လီၤလၢဖုဘီအဃိန့ၣ် မၤဝဲတဘၣ်ဘၣ်, ဘၣ်ကွၢ်ကဲဒိးကဲန့ၣ် ကဲသိးသုးခိၣ်ကၠီၤရိနာ်က့ တမ့ၢ်လၢဘၣ်သးခးပယီၤဘၣ်. ခီဖျိလၢအအိၣ်ဒီးလၢကၠီပှၢ်ဖးလၢ်ဒံးအဃိသတးန့ၣ် ဘၣ်လဲၤတလဲၤ. သုဆိကမိၣ်ကွၢ်ဘၣ်မ့ၢ်ထံ, သုးက့လွံၢ်တၢ်အိၣ်မူ, နလဲၤထီၣ်ဖိးတဖျၢၣ်ဒီး ပှၤကညီအဂၤ 400 ဘျဲၣ်, သုးက့ဒီတဘ့ၣ်န့ၣ် သုးက့ KNU သုးက့လွံၢ်အ KNLA န့ၣ် ပၣ်လၢအဂၤ 20 မးတတုၤဘၣ်န့ၣ်, သုးက့တဘ့ၣ်န့ၣ် အသုးတဒူၣ်လဲၤအိၣ်ဖဲလဲၣ်. ဘၣ်ပာ်ဖှိၣ်သးလၢ PDF, ပာ်ဖှိၣ်သးသုးက့ဃု, ပာ်ဖှိၣ်သုးက့ယဲၢ်, ပာ်ဖှိၣ်သးလၢ KTLA, သုးရ့ၣ် 10, ဝဲန့ၣ်ပာ်ဖှိၣ်သုးက့ဒီတဘ့ၣ်ဘ့ၣ်န့ၣ်, အဂၤ 20 မးတတုၤဘၣ်န့ၣ်, သုးက့တဘ့ၣ်န့ၣ် သုးက့မနုၤလဲၣ်. ပဘၣ်ထံၣ်ဘၣ်နီတဘျီလဲၣ်. ပှၤကညီလၢသုးက့လွံၢ်ဒီးသုးက့ခိၣ်ဖိလ့သ့ၣ်န့ၣ် တကြၢးလၢအလီၤအလးဘၣ်. အဝဲသ့ၣ်ဘၣ်သးဟံးဘၣ်သးလီၤလးလၢပတီၢ်ထီဒ်သိးဒီးလၢ အဝဲသ့ၣ် order တၢ်ကသ့, အဝဲဒၣ်အဟံးအနၤကန့ၢ်ကဲန့ၣ်လီၤ. တမ့ၢ်လၢတၢ်သ့တၢ်ဘၣ်အိၣ်အဃိပှၤဒိးထီၣ်တမံၤဘၣ်. ကဲသိးဖိလ့သ့ၣ်န့ၣ် တဲနကနၣ်ဘၣ်နၢ်လီၤ. ဘၣ်မနုၤအဃိသတးလဲၣ်. ပှၤတဲတထံၣ်, တဲတထံၣ်နၢ်ဘျး, တဲကဲသိးကွဲၤထူဝ့သ့ၣ်, နကွၢ်ကွဲၤထူဝ့, ပှၤဒ်န့ၣ်တၢ်ကူၣ်ဘၣ်ကူၣ်သ့အိၣ်, ထီၣ်မ့ၢ်အီၤလၢကၠိ, ကဲသိးပှၤကနၣ်ကဘၣ်တဲယဲလဲၣ်န့ၣ်မး, အခိၣ်နူာ်ပူၤအိၣ်ပာ်လံ. ဝဲဒၣ်ပဝဲပှၤကညီဃီန့ၣ် ပယိတလၢ, ဘျီပနာ်ကွဲၤထူဝ့ အဃိန့ၣ် KNU တဲက့ၤအိၣ်လၢယတၢ်ပၢတၢ်ပြးဖးလၢ်, က့ၤအိၣ်လၢယတၢ်, တထူဆါန့ၣ် က့ၤအိၣ်လၢ mafia တၢ်ပၢတၢ်ပြးဖးလၢ်ဘၣ်. အဝဲသ့ၣ်တၢ်ဖံးတၢ်မၤန့ၣ်ဂ့ၤလံ. ပှၤကညီပာ်ဂံၢ်ပာ်ဘါဝဲသ့ၣ်လံ, ဘၣ်မနုၤဃိသတးလဲၣ်. အဂၢၢ်အကျၢၤလံ. မ့ၢ်ဧါ. ဘၣ်ဆၣ်သနာ်က့ အဝဲသ့ၣ်တၢ်အိၣ်မူအသကဲးပဝးအစီၤစဲးန့ၣ် ဟးမၤသးကဲကဲန့ၣ် လၢထံတကီၢ်ဂၤ သ့ၣ်ညါမးအဂ့ၢ်အကျိၤလၢ အဝဲဒၣ်ဟးဆါအီၣ်ပိာ်မုၣ်ပိာ်မၢၤ ဟးမၤလီၢ်ကစၢ်မတၤဒု မုၢ်တနံၤပှၤကဟ့ၣ်ထံကီၢ် နကန့ၢ်ထံကီၢ်အၢၣ်လၢပှၤတဒူၣ်န့ၣ်အဃိ နီၢ်စံၣ်ဆိတချုးတၢ်ပၢၢ်ဆၢဝံၤဘၣ်န့ၣ်, နီၢ်စံၣ်ဆိ, သုတနီၢ်စံၣ်ဘၣ်တဒူၣ်ဘၣ်န့ၣ်, နဝၤ, သုကဘၣ်တူၢ်တၢ်လၢအလီၢ်, ဝံၤဒီးသုပှၤထံဖိကီၢ်ဖိကဘၣ်ကဲကုၢ်တစိၤသး, သ့ၣ်ညါလီၤသုသး ဝဲဒၣ်ပှၤဒုးပတီလၢပကရၢမိၢ် တီခိ, အဝဲသ့ၣ်မ့ၢ်မၤတၢ်မ့ၢ်တၢ်တီန့ၣ်တီ, မ့ၢ်ဧါ, နသ့ၣ်ညါလံ, နမါတဂၤ နဝၤတဂၤအဲၣ်ဘၢနၤ, နတီလဲလိာ်, အဘျုးဧါ, ဟါ, အဘျုးတအိၣ်ဘၣ်, ဒ်သိးဒီး ခဲခဲသုကရၢမိၢ်ပှၢ်အဲၣ်ဘၢသုလီၤ, တဲတမျိုး မၤတမျိုး တဲတမျိုး မၤတမျိုး ကဲသိးနဝၤကစံၣ်လီၤဟံၣ်ပူၤမ့ၢ်ဧါ, တဲယကလဲၤ, အဝဲဒၣ်ဟၢ, ယကလဲၤဟၢဟးလၢသကိးဟံၣ်, လဲၤဆံၣ်တဲလီၤသးလၢ အဝဲဒၣ်အမါဖိသၣ်ကဲၤ, KNU တၢ်အိၣ်မူတၢ်အိၣ်မူယဲန့ၣ်လီၤ, တဲတမျိုး မၤတမျိုး, ကဲသိးအဝဲသ့ၣ်တဲဝဲသ့ၣ်မ့ၢ်မၤန့ၣ် ထံကီၢ်တၢ်သဘျ့န့ၣ်လၢထွံလံ. အအံၤခဲခဲန့ၣ် ခီဖျိလၢ PDF ဖိသ့ၣ်တဖၣ်န့ၣ် အဒူအဃိၤ, PDF ဖိသ့ၣ်တဖၣ်လီၢ်ကီၢ် democracy အဃိသတးန့ၣ်, ပှၤတဒူၣ်န့ၣ်ဒုးလံဘျီန့ၣ်န့ၣ် ယမ့ၢ်တမၤဘၣ်ခီဒုဒီး ပှၤယကဖျါတမံၤ, မၤဝဲကဲကဲန့ၣ် နဟါ မၤဝဲကဲကဲန့ၣ်, နမ့ၢ်စး PDF ဖိသ့ၣ်တဖၣ်န့ၣ်, မၤတၢ်တတဲာ်ဖုဖုတဂ့ၤ, န KNU တဟိးကဟိးထီၣ်ဆိကမိၣ်တဂ့ၤ, KTLA အိၣ်ထီၣ်ဘၣ်တဂ့ၤ, KTLA စးထီၣ်ခးတၢ်လၢသုးက့ဃုတဂ့ၤ, မတဂၤမးတစးထီၣ်ခးတၢ်ဘၣ်. သးကိၢ်နီၣ်ဂံၢ်တၢ, ဘၣ်မနုၤအဃိသးလၢအဝဲသ့ၣ်ဘၣ်စးထီၣ်ခးတၢ်လဲၣ်, KTLA သုးခိၣ်အဲၣ်စ့ဝါစးထီၣ်ခးဆိတၢ် ထံၣ်ဒၣ်လၢသုးခိၣ်အဲၣ်စ့ဝါစးထီၣ်ခးဆိတၢ် အဝဲသ့ၣ်မ့ၢ်တခးဘၣ်ဟီဒ်န့ၣ်, သုးခိၣ်ကျၢၢ်နဒါကဖျိးစိဒီး, ထံဖိကီၢ်ဖိကအဲၣ်အီၤအါထီၣ်ဒီး အဝဲသ့ၣ်တၢ် jealousy people လၢလၢပကဘၣ် jealous ဆ့ၣ်နီၤ jealous ပှၤညီ မၤဟးဂီၤပှၤညီ မၤဂ့ၤထီၣ်လၢပကစၢ်သးခီ မ့ၢ်ဧါ, ယၤပှၤတဂၤန့ၣ် ယကွၢ်တမုာ်ဘၣ်. You need to be better than that person. နကွၢ်တမုာ်ဘၣ်, နအိၣ်ဖဲဖဲန့ၣ် နဟးကူၣ်အၢကူၣ်သီစ့ၢ်န့ၣ် ဘာအကျိုးရှိလို့လဲ. အဘျုးအဖှိၣ်အိၣ်ဧါ. တအိၣ်ဘၣ်. ကဲသိးဒီးနၤလၢယၤ ပကွၢ်လီၤသးတမုာ်ဘၣ်. ယကွၢ်နၤတမုာ်ဘၣ်. နတၢ်ကူၣ်ဘၣ်ကူၣ်သ့အါနမးယၤ, ယဘၣ်ဂုာ်ကျဲးစၢးမ့ၢ်ဧါ. ကဲသိးဒီးလၢယကတုၤသိးနၤ, ဝဲအံၤတမ့ၢ်ဘၣ်. သးကိၢ်လၢသုးခိၣ်ကျၢၢ်နဒါအထံဖိကီၢ်ဖိကအဲၣ်အီၤအါထီၣ်န့ၣ်, ဟးအိးထီၣ်တၢ်ဒုးစဲးပြူးစဲးပြဲးလဲၣ်န့ၣ်, ဟးလူၤတဲအၢတဲသီတၢ်, ဟးလူၤကွဲန့ၢ်လွဲန့ၢ်ဝဲဒံၣ်ဝဲဖိ, တၢ်န့ၣ်တမ့ၢ်တၢ်မၤ, တၢ်န့ၣ်တမ့ၢ်နအဲၣ်နပှၤကလုာ်, ဆဲးပျုၢ်သုသးဘၣ်ဒၣ်ဘၣ်ဒၣ်နဝၤ, သုန့ၣ်သုဆဲးပျုၢ်သုသးအါလံ. သုအဲၣ်ဘၢသုပှၤကလုာ်, သုအဲၣ်ဘၢဖိအဲၣ်ဘၢအမါ ယတတဲဘၣ်, ကွဲးထူဝ့အဲၣ်ဘၢအမါ ယတတဲဘၣ်, ဘိကၠီနံၤအဲၣ်ဘၢအမါ, အပိာ်ကိးယ့, ဝဲအံၤန့ၣ် သုမၤတၢ်တမ့ၢ်သုမၤသုပိာ်ကိးယ့ဘၣ်, သုမၤသုပှၤကလုာ်တၢ်တကလုာ်ညါ, သုအဲၣ်ဘၢညါန့ၣ်, တဲတဘျီလံတၢ်, တဲခံဘျီလံတၢ်, တဲတဘျီမၤတမျိုး အအံၤဘၣ်လီၤမ့ၢ်ကါ, မီၤဆံၣ်သူးန့ၣ်, အမ့ၢ်ဘၣ်သးဒုးအပှၤကလုာ်, အဟးက့ၤနုာ်လီၤဒၣ်ရဲၣ်လၢ KNLA တၢ်ပၢတၢ်ပြးဖးလီၤမး, မၤလီၤမၢ်ဝဲ BGF တၢ်ကရၢကရိ, မၤဝဲတသ့ဘၣ်, သ့ၣ်ညါ, ခီဖျိလၢအကျိၣ်အစ့ဘျၢလီၤဝဲအိၣ်ဒံး, လၢ KK Park န့ၣ်, KNU အကျိၣ်အစ့အိၣ်ဒံး, လၢ KK Park န့ၣ် နသုဆိကမိၣ်ဝဲ မီၤဆံၣ်သူးဘၣ်ကီဘၣ်ခဲတဘၢၣ်ဘၢၣ်အံၤ, ကရၢမိၢ်ပှၢ်မ့ၢ်တဲလၢ ဖိခွါဟဲက့ၤအိၣ်လၢမိၢ်ပၢ်ဖီလာ်, ဟဲက့ၤထီထီၣ်ဘဲတစဲး, မီၤဆံၣ်သူးတဟဲက့ၤယၤ, ဟဲက့ၤဝဲ, မတၤတဂၤစၢဃာ်အီၤဖဲန့ၣ်လဲၣ်, အမိၢ်အပၢ်လီၤ. ဘိကၠီနံၤမ့ၢ်တဲ အိၣ်ဆိဖဲန့ၣ်, ထံဆိတၢ်ဖဲန့ၣ်, ပကမၤန့ၢ်နၤဘဲတစဲးလၢသီတခါ, ဘၣ်န့ၣ်, မၤတၢ်လၢမၤဟီ, ဒ်ဧါ, အဝဲသ့ၣ်လဲၤကွဲး, ယုံမှာတဲ့လူတွေ လဲၤကွဲး, ပြည်သူလူထု ချစ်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  ဘာချစ်လဲဟါ, ယုံမှာလဲလဲလီၤ, စိတ်ဓာတ်လည်း အောက်တန်းကျ ကွဲး, အဝဲဒၣ်နမ့ၢ်ဘၣ်ဘိကၠီနံၤ ကွဲးထူဝဲပှၤကွဲး ကရၢမိၢ်ပှၢ်ကွဲးဝဲ မိၢ်မိၢ်နီၢ်နီၢ် ဟဲက့ၤလၢအဝဲသ့ၣ်ဖီလာ် ဟဲက့ၤလီၤ ယတနာ်, မတၤတဂၤ, ဘဲတစဲးဝဲန့ၣ် သုဆိကမိၣ်ဝဲတထံ, ကရၢမိၢ်ပှၢ်ကဘၣ်ဟ့ၣ်ကူၣ်ဟ့ၣ်ဖးအီၤလီၤ. ကရၢမိၢ်ပှၢ်မ့ၢ်တဟ့ၣ်ကူၣ်ဟ့ၣ်ဖးအီၤဘၣ်န့ၣ်မး, မီၤဆံၣ်သူးန့ၣ် အကျဲကတၢၢ်လံ အကလဲၤဖဲလဲၣ် ဟါ, လဲၤလၢအစ့ၣ် ဘၣ်ထီးခံပူၤ, လဲၤလၢအဝဲဒၣ်အထွဲ ဘၣ်ထွံၣ်ခံပူၤ, တဘၣ်ကျဲနီတဘိဘိဘၣ်. တၢ်ဝဲန့ၣ်န့ၣ် ကရၢမိၢ်ပှၢ်လီၤ ဟ့ၣ်ကူၣ်ဟ့ၣ်ဖးတၢ်, မၤကဒါကဲအံၤ ထံတၢ်လီၢ်တၢ်ကျဲ, မၤခီ, မတၤတဂၤမးသ့ၣ်ညါဘၣ်, ပအိၣ်လၢနလီၢ်ခံဒံး, တၢ်အိၣ်မူသကဲးပဝး အနံၣ်ပှဲၤဆံလံလီၤ. ဘၣ်မနုၤအဃိသးလၢမီၤဆံၣ်သူးဘၣ်မၤအီၣ်တၢ်လၢပယီၤလဲၣ်နသ့ၣ်ညါ, ဘိကၠီနံၤအဃိ လၢညါခါ မီၤဆံၣ်သူးအတၢ်ဂ့ၢ်တၢ်ကျိၤဟဲကဲထီၣ်သးလၢ DKBA တချုးကဲထီၣ် BGF ဘၣ်န့ၣ်, ကိးဖိလၢဘိကၠီနံၤအိၣ်, တဲဘိကၠီနံၤ, ယကဟဲက့ၤထီၣ်ဖု, မၤန့ၢ်ပာ်ယတၢ်လီၢ်တၢ်ကျဲ, အိၣ်ခိး, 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 ဘိကၠီနံၤသ့ၣ်ညါ တဘၣ်သးတူၢ်လိာ်အါထီၣ်ပှၤကညီလၢ အဝဲဒၣ် အသုးက့ပူၤဘၣ်, လၢအတၢ်လီၢ်ဘၣ်, ဘၣ်လီၤ. တမ့ၢ်ပှၤကညီကဆိကမိၣ်ကခးပယီၤလၢပှၤကစၢ် NCA ဒီး, မ့ၢ်ဧါ, မီၤဆံၣ်သူးနာ်က့အဟးဂီၤလၢဘိကၠီနံၤအဃိ, သ့ၣ်ညါ, မီၤဆံၣ်သူးအဟးဂီၤလၢကရၢမိၢ်ပှၢ်အဃိ, ပတဲဘူး လၢခံန့ၣ်မး, ကဲသိးမီၤဆံၣ်သူးဟးအိၣ်ကဘၣ်, အိၣ်သုးက့နွံကအိၣ်ဘၣ်မိၢ်မိၢ်နီၢ်နီၢ်, အိၣ်ဟၢဟးဆိကအိၣ်ဘၣ်မိၢ်နီၢ်နီၢ်န့ၣ်, အဘၣ်ငါဘိကၠီနံၤလၢကရၢမိၢ်ပှၢ် တလါတလါစါလဲၣ်သုသ့ၣ်ညါ, လၢက့ယိၤန့ၣ်တဘိတဘိတဘိ, နမ့ၢ်ဘၣ်တဲမီၤဆံၣ်သူးန့ၣ် ကရၢမိၢ်ပှၢ်မၤအီၤနးမး အမ့ၢ်တငါညီဘၣ်န့ၣ် ပှၤကပာ်အီၤလၢသုးက့နွံပူၤ ပှၤကပာ် ပှၤတဲဟၢမီၤဆံၣ် BGF သုးက့ယဲၢ်ဟၢ သုးက့ယဲၢ်ဟၢ BGF လဲၤထီၣ်ခး BGF လဲၤထီၣ်ခး မ့ၢ်ဧါ. ဘိကၠီနံၤမ့ၢ်တအီၣ်ဘၣ်မီၤဆံၣ်သူးအစုဃံၣ်စုဃိးဘၣ်န့ၣ်, ပှၤလဲၤခးယပှၤကလုာ်ဒီး ယကပာ်ဘၣ်ညီလၢ ယသုးက့ပူၤဝဲလဲၣ်, ယကပာ်ညီလၢဆွ့ၣ်ကိၣ်ကိၣ်မတၤဒုကိၣ်ကိၣ် ယလဲၤသဲးလၢဝဲသ့ၣ် မ့ၢ်ဧါ. အဃိန့ၣ် တၢ်လၢမီၤဆံၣ်သူးလၢဘိကၠီနံၤသ့ၣ် ကွဲၤထူဝ့သ့ၣ် ကၠီၤအဲၣ်နၤသ့ၣ် မါဖံယါ ခိၣ်ကျၢၢ် ဒ့ဒ့သီလီၤ. ဒ့ဒ့သီလီၤ. နကွၢ်ကကဲမီၤဆံၣ်သူးလဲၤသဝီတဖျၢၣ်န့ၣ် အကထၢဝဲဒၣ်ပှၤသုး 14 ဂၤ, ဝံၤန့ၣ်ကဒိးထီၣ်ဝဲတၢ်မၤလိဝံၤန့ၣ် ကက့ၤအိၣ်ခိးလိကၠိယ့လၢသဝီ. မီၤဆံၣ်သူးယကတဲနၤ, နမ့ၢ်ဘၣ်သးခးဝဲသးပယီၤနီၢ်ကီၢ်န့ၣ်မး, ပှၤကညီသုးအိၣ်ဒီဒူၣ်, နဘၣ်လိၣ်က့ၤထၢလၢသဝီတဖျၢၣ် 14 ဂၤဘၣ်. နဝါ, ပှၤသုးဖိသုးက့ 1 တုၤလၢသုးက့ 7 ပာ်ဖှိၣ်သးလၢ PDF ဖိန့ၣ် တလိၣ်သုထၢသုးအသီဘၣ်. အလိၣ်တခါလၢသုကဘၣ်ဆၢထၢၣ်တဲာ်တဲာ်ဖျုဖျုလီၤ, ဒၢးတဲာ်တဲာ်ဖျုဖျုလီၤ, ဆီၣ်ထွဲမၤစၢၤတဲာ်တဲာ်ဖျုဖျု. နသုမၤန့ၣ် ကဲသိးလၢ သုမၤန့ၢ်မ့ၢ်အီၤလဲၤတၢ်လိၤလိၤ, မ့ၢ်အီၤလဲၤခွဲးသုးတန့ၢ်ဘၣ် သုဟးခွဲးန့ၢ်အသ့ၣ်ညါ, သုမၤသးမ့ၢ်မ့ၢ်နီၢ်, နသုအိၣ်ခိးကွၢ်ဘၣ်, ကလုာ်ဒူၣ်ကဘၣ်က့ၤခးကဒါသုတကံၢ်, သုတၢ်အိၣ်မူသုသကဲးပဝးသုစီၤစဲးတဂ့ၤဘၣ်. လဲၤခွဲးသုး, အဝဲဒၣ်ဟၢ သဝီတဖျၢၣ် 14 ဂၤ, မ့ၢ်ခွဲးခီ, ကခးပယီၤလီၤတံၢ်လီၤဆဲးကၤ, ဟါ, မီၤဆံၣ်သူးအတၢ်အိၣ်မူ, မ့ၢ်တဲလီၤလၢ social media ပှၤန့ၣ်, ယပှၤန့ၣ် အိၣ်လၢအကလီၢ် အိၣ်လၢအကလၤ အိၣ်လၢမတၤဒု, နဟးခွဲးသုးဒ်နမၤမတၤဒုလီၤ. မီၤဆံၣ်သူးမၤနသးမ့ၢ်မိၢ်နီၢ်နဟူဧါ, နပီၢ်ပီၢ်ယၢ်လီၤနသးဒ်လီၤနတဲ, နပီၢ်ယၢ်လီၤနသးတကတၢၢ်ဒံးဘၣ် နမၤထီၣ်နတၢ်ဖံးတၢ်မၤလၢသီတခါလံ. ပှၤမၤသံအီၤပှၤကလုာ်အါကတၢၢ်နၤလီၤ, လၢဘိကၠီနံၤခံဂၤန့ၣ်လီၤ. ဝဲန့ၣ်ဝဲသုမၤသံန့ၣ်လၢသုခးသံ, သုတကူၣ်သံဘၣ်. မ့မ့ၢ်လၢကွဲၤထူဝ့လၢကၠီၤအဲၣ်နၤသ့ၣ်ဒွဲၣ်ကူၣ်သံတၢ်, သုတဒွဲၣ်သုလီၤပျံၤလဲၣ်လဲၣ်လီၤမး. သုတကဲပှၤဂ့ၤပှၤဝါနီတဂၤဒီး အန့ၣ်န့ၣ်, သု, 2024 န့ၣ်, တၢ်ပၢဆှၢန့ၣ်, ကန့ၢ်, ကန့ၢ်, သုအိၣ်မူတၢ်န့ၣ် သုကန့ၢ်, နအိၣ်ခိးကွၢ်ဝဲ, သုသကဲးပဝးန့ၣ်, သုကန့ၢ်ထံန့ၢ်ကီၢ်, မတဂၤမးထဲသုထံသုကီၢ်ဘၣ်, သုကလဲၤပၢထံပၢကီၢ်ယဲလီၤ, သုထံသုကီၢ်မးတအိၣ်ဘၣ်, သုဟးဆါအီၣ်ပိာ်မုၣ်ပိာ်မၢၤ, သုမၤထီၣ် casino, သုဟးမၤအီၣ်ဟၢလီၤကစၢ်လၢတပိာ်ကျုၤပိာ်ကျဲဘၣ်, သုမံၤထီၣ်သၣ်လီၤလၢဟီၣ်ခိၣ်ဒီတဖျၢၣ်, မတၤခဲလီၤသုထံသုကီၢ်လဲၣ်, ပှၤကတဲဝဲတဒူၣ်န့ၣ် ပၢထံပၢကီၢ်တသ့ဘၣ်. နဝၤ, ပှၤသမူသံဘိလၢဟ့ၣ်လီၤပာ်သးသမူလၢမုၢ်မဆါတနံၤညါအံၤလၢ လီၢ်ကီၢ်ထံလီၢ်ကီၢ်ကီၢ်န့ၣ် ကဲထီၣ်တၢ်ကလီကလီနဝၤ, လၢသုဃိ, သုတၢ်အိၣ်မူတဂ့ၤဘၣ်. ကဲခိၣ်ကဲနၢ်တဂ့ၤ. ပှၤလၢသုးခိၣ်ကျၢၢ်မၤသံပှၤဟၢ ပှၤပယီၤတၢ်မဲာ်ချံ 25 ဂၤ သုတကတၢၢ်သ့နီတဘျီလီၤ. ကၢ်ကွဲၤထူဝ့န့ၣ် အတၢ်အိၣ်မူအပူၤန့ၣ် မၤသံဘၣ်ပှၤကညီပှဲၤဂၤလဲၣ် တစိၤလၢအသးအံၤ, ကွဲၤထူဝ့ မၤသံပှၤကညီကစၢ်နၤမးတဘၣ်လဲၣ်. သုးက့လွံၢ်ဟီၣ်ကဝီၤအပူၤန့ၣ် နဟးယီၢ်တၢ်ကၠိၣ်န့ၣ် ဘၣ်ပှၤဃံလဲၣ်, မတၤမၤသံလဲၣ်ကွဲၤထူဝ့. နလဲၤဝါလၢလၢဟၢ ပၢၤကီၢ်လၢလၢဟၢ ပဒိၣ်အဲၣ်နၤအရူန့ၣ် ပဒိၣ်ပှဲၤဂၤလဲၣ်န့ၣ် သံလၢမတၤဂၤအဃိလဲၣ်. တၢ်ကမၣ်မ့ၢ်ထီၣ်လၢ မ့ၢ်အဲၣ်လီၤသးလၢကၠီၤအဲၣ်နၤန့ၣ်ဘၣ်လီၤ နဘၣ်ပလီၢ်နသး. ပဒိၣ်အ့အ့သံယဲလဲၣ်. သုးက့လွံၢ်န့ၣ် သုမ့ၢ်ဘၣ်သးလဲၤကဲဘၣ်သးခိၣ် လဲၤကဲဘၣ်သးနၢ်န့ၣ်မး သုကစၢ်ကဘၣ်ဖီ သုကစၢ်ကဘၣ်အီၣ်လီၤ. နဝၤ, ပှၤတဒူၣ်န့ၣ် ဘုၣ်သံမၤသံအရၤမး လီၤပျံၤတပှၢ်လီၤ. လၢညါခါန့ၣ် နကွၢ်ဝဲ ခိၣ်နၢ်လၢအဂ့ၤ ခိၣ်နၢ်လၢအဒူတဒူၣ်န့ၣ် ပှၤမၤသံဝဲလၢာ် ပှၤမၤသံမ့ၢ်တလၢာ် ပှၤကညီထံ ပှၤကညီဖိအထံအကီၢ်အိၣ်လၢထုးလံ. အဃိန့ၣ် ယအဲၣ်ဒိးတဲလၢလၢ ကိးယၤတဂ့ၤ အဃိန့ၣ် ယအဲၣ်ဒိးတဲလၢလၢ ဘၣ်မနုၤအဃိသးလၢယဘၣ်တဲလၢလၢ PDF ဖိန့ၣ် ဘၣ်အိၣ်လီၤဆီလၢပှၤကညီဖိလဲၣ်န့ၣ်, သုသ့ၣ်ညါယ reason လံဧါ. တဲလၢပယီၤန့ၣ် ပယီၤလီၤ. ပပှၤကညီန့ၣ် ပကဘၣ်အိၣ်လီၤဆီဆီလီၤ. လၢအိၣ်ယီၤအံၤဟီနဟါ ခဲကနံၣ်န့ၣ် ကကဲထီၣ်ကဒါပတၢ်ကီတၢ်ခဲလၢခံ သုက့ၤဆိကမိၣ်ဝဲထံထံလၢ 1988 လၢကၠီသးခဲအံၤန့ၣ်, ပှၤတဒူၣ်န့ၣ်လီၤဟဲမၤဟးဂီၤပပှၤကလုာ်, ပှၤတဒူၣ်လၢဟဲကွဲန့ၢ်လွဲန့ၢ်ပပှၤကလုာ်, ပပှၤကညီဒ်န့ၣ်အီပီ ကိးယၤသၢဝီလံ ဆီၣ်လီၤတဲာ်, ကိးဒီးနီတဝီဒီး အဃိန့ၣ် ဆိကမိၣ်မ့ၢ်ထံဒီပုၢ်ဝဲၢ်ကမျၢၢ်ထံဖိကီၢ်ဖိကိးဂၤဒဲး ကရၢခိၣ်လၢလၢ နသုပာ်အီၤလၢကွဲၤထူဝ့ဝဲန့ၣ် လၢအံၤ လဲၤဆဲးပာ်န့ၢ်နသုဘၣ်ကဲကုၢ်အနံၣ် 30 ဝံၤန့ၣ် အကစၢ်ကိးမူဖဲ 3 နံၣ်လီၤ. အကသံဘျီန့ၣ် ကပာ်တ့ၢ်သုလၢတၢ်ကီတၢ်ခဲတစိၤသး နဝါ ဝံၤန့ၣ် ပာ်လီၤသးလၢသုးက့ခိၣ်ဒုးယၤခိၣ်တဒူၣ်န့ၣ် မၤမတၤဒ်လဲၣ်လၢသုးက့လွံၢ်ဟီၣ်ကဝီၤအပူၤန့ၣ်, ဟါ, မၤမတၤဒ်လဲၣ်. မၤမတၤဒ်လဲၣ် ဖဲသုးက့လွံၢ်ဟီၣ်ကဝီၤအပူၤန့ၣ် ဟါ သုမၤမတၤဒ်လဲၣ်. ဟါ, မ့ၢ်ဝံၤန့ၣ် KTLA မ့ၢ်မၤဂ့ၤဒၣ်တမံၤမံၤန့ၣ် သုတဲတသ့ဘၣ် သုကဲထီၣ်ပ့ၢ်တၢ်. KTLA မ့ၢ်မၤဂ့ၤဒၣ်မံၤန့ၣ် သုတဲတသ့ဘၣ် သုကဲထီၣ်ပ့ၢ်တၢ်. ကၠီအဲၣ်နၤန့ၣ် ကဲထီၣ်ပ့ၢ်တၢ်လၢနီၢ်တဃၣ်ဒီးန့ၣ်မး နၤန့ၣ် ကကဲထီၣ်ပ့ၢ်တၢ်န့ၣ်မး နကဟဲတဃ့ယၤခံဂၤ နဟါ, နကဘၣ်ဟဲတူၢ်က့ၤနဂီၢ် လၢနတဲတၢ်မ့ၢ်တၢ်တီတသ့ဘၣ်, လၢနဘၣ်တဲလံၣ်တဲလီတၢ်ထီဘိ, လၢနဘၣ်ဟးလံၣ်အီၣ်ကမျၢၢ်ထံဖိကီၢ်ဖိ, နဘၣ်ဟးမၤနးအီၣ်ထံဖိကီၢ်ဖိ နဟါ, နကဘၣ်ဟဲကဲထီၣ်ပ့ၢ်တၢ်န့ၣ်ခံဂၤတဃ့ တူၢ် နဘၣ်တူၢ်နဟါ. အံၤ ယမ့ၢ်လိၣ်ဘၣ်တၢ်န့ၣ်မး ဖိတန့ၢ်ဘၣ်မးအံၤ, ဖိတန့ၢ်ဘၣ် ယမ့ၢ်လိၣ်ဘၣ်တၢ်န့ၣ် မၤယၤကလီကလးတဂ့ၤ. နဝါ ကမျၢၢ်ထံဖိကီၢ်ဖိကိးဂၤဒဲးနီၤ ယကတဲသု, မ့တမ့ၢ်လၢသုးခိၣ်မူဂ့ၤလဲၤလီၤဘၣ်န့ၣ်မး သုးက့လွံၢ်ကီၢ်ရ့ၣ်ဘျံးတဝဲၢ်န့ၣ် ကကပီၤထီၣ်, ကဲသိးကၠီကီၢ်လါစံတဲယၤန့ၣ် မုၢ်တနံၤန့ၣ် ဒ့မုၣ်ဧၢ ပသုးက့နွံကကပီၤထီၣ် လၢအဒ့မုၣ်အိၣ်ခိးတပှၢ်တၢၢ်လီၤ, အိၣ်ခိးတပှၢ် သုးက့နွံဝဲန့ၣ် ကကပီၤထီၣ်ဆံးလဲၣ်. ယက့ၤလီၤတုၤလံ မ့ၢ်တကပီၤဒံးဘၣ် မ့ၢ်ဘၣ်ဖးဆါညါမး ခီဖျိလၢသုတဲ ကလဲၣ်, သုတဲလၢ ကတဲကွဲၤထူဝ့ဘျဲလံ, ခဲကဲပှၤဆှၢန့ၢ်အတၢ်ကစီၣ်လၢအသီတခါ, ခ့ထၣ်အဖိန့ၣ် သုတဲလၢလၢပယီၤသုးမီၤစိရိၤဒွဲၣ်ဝီဘျီကစၢ်စံၣ်, ဘျီ KTLA လဲၤမၤအိၣ်မံၤမ့ၢ်ဧါ, ဟါ, သုတဲတၢ်မ့ၢ်တၢ်တီတသ့ဘၣ်. အံၤ, အံၤ, အိၣ်လၢဟၢဖိခီၣ်ထံးလီၤအံၤ, အိၣ်လၢဖိခီၣ်ထံးလီၤကွၢ်. ဖဲလၢပယီၤသုးလၢဒွဲၣ်ဝီဒၣ်ဝံၤစံၣ်န့ၣ်, ဟါ, ပယီၤသုးလၢဒွဲၣ်ဝီဒၣ်ဝံၤစံၣ်န့ၣ် အိၣ်ဖဲလဲၣ်. အံၤ, တခါ, အံၤ သုးခိၣ်ဆၣ်ကညီလၢ ပှၤတဲလၢတမ့ၢ်ဘၣ်န့ၣ်, အံၤ, အိၣ်လၢဖိခီၣ်ထံးဒၣ်န့ၣ်, တမ့ၢ်ယလီၤ. န့ၣ်အိၣ်ဖိခီၣ်ထံးဒီး တအိၣ်ဖဲဖဲန့ၣ် ကလီၤ, မတဂၤ, မတဂၤ ဒွဲၣ်အူထီၣ်အဖိဝဲစံၣ်န့ၣ်, ဟါ, မၤသးမ့ၢ်မိၢ်နီၢ်တခါ, အံၤ, အဝဲသ့ၣ်အိၣ်လၢကဲစဲးတဖျၢၣ် အဖီၣ်န့ၣ်ဘျီ အဖုးထီၣ်ပၠးဝဲ အအံၤ ဘဲတစဲးဒူၣ်န့ၣ်န့ၣ် PDF ဖဲတစဲးတမ့ၢ် KTLA ဘၣ်. ပှၤမၤတၢ်ဂ့ၤထံၣ်တသ့ဘၣ်. န့ၣ်, ဖဲလီၤ, ဖဲလီၤ ပယီၤဒွဲၣ်ထီၣ်ဝံၤ ပယီၤစံၣ်, ဟါ, ပယီၤဒွဲၣ်ထီၣ်ဝံၤ ပယီၤစံၣ်ကချုးဧါ. မၤသးမ့ၢ်မိၢ်နီၢ်. အံၤ ပှၤအိၣ်ဖိခီၣ်ထံး, အံၤ ခ့ထၣ်ဖိ, အအံၤ သုကတဲလီၤလၢ ပယီၤစံၣ်ဒီးဖးယံာ်လီၤလံ, မ့ၢ်ယၤ သုကတဲလီၤ ပယီၤစံၣ်န့ၢ် 2 လါ 3 လါမး သုလဲၤဝဲ သုကတဲလီၤကဲန့ၣ်ဒီး, အအံၤ ဖဲမုၢ် ဖဲလၢ သုးခိၣ်သၣ်မံညီၤဖိပာ်လီၤဆိတၢ်ကစီၣ်န့ၣ် သုတဲယဲလဲၣ်, ပယီၤကစၢ်ဒွဲၣ်ထီၣ် ပယီၤကစၢ်စံၣ်မ့ၢ်ဧါ. အအံၤ ပှၤလဲၤတုၤဒီးပယီၤ အဝဲဒၣ်အိၣ်ကလီၤ. အအံၤ သုကတဲလၢပှၤစံၣ်န့ၢ် 1 လါ 2 လါလီၤလံဧါ. တဲတုၤလၢသုမဲလီၤတဲာ်သုကလံၤလၢာ်န့ၣ် အအံၤ ပှၤဆ့ခးနာ်က့, တၢ်ခါအံၤ တၢ်ခါအံၤဒုး အဝဲဒၣ်ယပျးသုတသ့ဘၣ်. ပယီၤဒုးအဝဲသံ အဝဲသံသၢဂၤမ့ၢ်နီၤ. တၢ်တခါအံၤဟီဒုး လၢအဝဲဒၣ် သုးခိၣ်မူဂ့ၤသ့ၣ်လဲၤထီၣ်တၢ်ခါန့ၣ် ပှၤသံဂီၤဒုးယပျးသုတမုာ်ဘၣ်. အဃိန့ၣ် ပယီၤဒွဲၣ်ဝံၤ ပယီၤစံၣ်တ KTLA လဲၤ အံၤခဲလီၤ KTLA လဲၤခါန့ၣ် အဝဲဒၣ်တဒွဲၣ်ဘၣ်သးဒံးဘၣ်ဒီး အဝဲဒၣ်တဲလီၤလၢစံၣ်န့ၢ်ခံလါမးလဲၤထီၣ်ဒီးကဲန့ၣ်နီၤ. အအံၤချုးန့ၢ်ဒီး ပယီၤသုးလၢ ဖိကပၤအံၤနာ်က့ဒီး တဲဒီး ယပျးသုအဂီၤတသ့ဘၣ်နီၤ အဝဲ ဟါ ယီၤလၢအံၤဖီၣ်န့ၢ်ဒီးပယီၤသုးလၢအဖိကပၤဒီး တဲဒီးလၢပယီၤတဒူၣ်န့ၣ် တမ့ၢ်ဘၣ် ပှၤကမျၢၢ်လီၤ. ပှၤကမျၢၢ်လီၤ အဝဲဒၣ်ဟုအဝဲသ့ၣ်ဟးကိးန့ၢ်ပှၤကမျၢၢ်လီၤ နတဲဒီး အဃိန့ၣ် ပ KTLA မၤဂ့ၤဒၣ်အီၤဒီး ပအဲၣ်ဒိးလၢသုထံၣ်ယ့ၤ, သု KNLA မၤနၢၤဒၣ်ပသးခုဒိၣ်မး ပပှၤကလုာ် ဘၣ်မနုၤအဃိသးလၢ KTLA တခါန့ၣ် သုတဲတသ့ဘၣ် သုမ့ၢ်တဲသုကကဲထီၣ်ပ့ၢ်တၢ်ပှၤကညီလၢတဲလီၤတၢ်ကစီၣ်သ့ၣ်တဖၣ်န့ၣ် လၢဃုလၢ KRC အမိၤဆိပျုၢ်ဧါ, ကၠီၤဝါခုၣ်သ့ၣ်တဒူၣ်န့ၣ် သုမ့ၢ်ကဲထီၣ်ပ့ၢ်တၢ်နီတဃၣ်ဒီးခီဒ်န့ၣ်မ့ၢ်နီၤ. မ့ၢ်သ့မ့ၢ်ဘၣ်န့ၣ် သုကကဲပ့ၢ်တၢ်တလဲလဲလီၤအဃိန့ၣ် သုနၢ်ကတအၢဘၣ်အဃိန့ၣ် ဟဲထီၣ်လၢဒုးလၢခိၣ်လဲၣ်တက့ၢ်. နဟါ အအံၤ တၢ်ဂီၤန့ၣ်အိၣ်ဒီဒူၣ်လီၤ ပှၤဖီၣ်န့ၢ်လၢပယီၤမတၤဒုန့ၣ် အဃိန့ၣ် ထံဖိကီၢ်ဖိကမျၢၢ် တၢ်လၢသုးက့လွံၢ်ဟီၣ်ကဝီၤအပူၤန့ၣ် မ့ၢ်ဘၣ်ဃးလၢအဝဲသ့ၣ်ကစၢ်ကမၤန့ၣ် ဆိကမိၣ်တက့ၢ်. ပထံၣ်ဘၣ်လၢပမဲာ်လီၤ. 26 နံၣ်အတီၢ်ပူၤ သုးက့ဃၣ်ဃၢၤဒုးတၢ်န့ၣ် 3 နံၣ်လံ. သုးက့လွံၢ်ဟးဒုးမနုၤလဲၣ်. သုးက့လွံၢ်လဲၤထီၣ်ခးဒၣ် KTLA, သုးက့လွံၢ်လဲၤခးဒၣ်ဟု တလၢၤသုး လၢအဝဲထီဒါကဒါ ပယီၤသုးမီၤစိရိၤ အပတီၢ်ဖဲဖဲန့ၣ်လီၤ. လၢကခးဒုၣ်ဒါန့ၣ် ဆိကမိၣ်တက့ၢ်နီၤ. အဟးခးတၢ်လၢပှၤကညီလၢ အဝဲမၤတံာ်တာ်အမူကျိၤဝဲၤကွာ်တဒူၣ်န့ၣ် မ့ၢ်ဧါ. အဃိန့ၣ် ထီၣ်ထါ ထီၣ်ထါ သဲးသ့ၣ်လးထါမုၣ်တဂၤန့ၣ် ထံၣ်ပာ်လီၤသဲးသ့ၣ်လးထါနီတဘျီဘျီဘၣ်. ကိးထီၣ်လံနၤ, ပှၤယတၢ်အိၣ်မူ ဖးဆါညါနတဟါညါအံၤ လၢသးအ့န့ၣ်ထီၣ်ကွဲၤထူဝ့, သးအ့န့ၣ်ထီၣ်ကၠီၤအဲၣ်နၤ, ကိးဖိတဒူၣ်ကိး, ယတထံၣ်ယမ့ၢ်လၢယတထံၣ်အကိးယၤဖိထဲထဲနီတဟါဟါဘၣ်. တၢ်တဟါညါလီၤကိးတဘၣ်ယၤဖိ. အဃိန့ၣ် ဒီပုၢ်ဝဲၢ်ကမျၢၢ်ထံဖိကီၢ်ဖိကိးဂၤဒဲး, ပထံၣ်ဘၣ်လၢ ပပှၤကလုာ်အိၣ်ဃူအိၣ်ဖိးလၢသုးက့လွံၢ်ဟီၣ်ကဝီၤအပူၤ ကဲဒၣ်သုးက့တဘ့ၣ်လၢကအိၣ်ဒီးတၢ်သဘံၣ်သဘုၣ်အဃိန့ၣ် ယဆိကမိၣ်လၢ ဒ်သိးယသးမုာ်ယသးခုန့ၣ် သုသးကမုာ်သုသးခုပှၤယခံလီၤ. လၢတၢ်ဂ့ၢ်တခါန့ၣ် ဝဲဖီအဖးအဝံၤန့ၣ်နီၤ ယအဲၣ်ဒိးတဲထွဲကဒါက့ၤလီၢ်ခံကတၢၢ်တခါန့ၣ်လၢ ယထံၣ်ဘၣ်စ့ၢ်ကီးသုးခိၣ်ကျၢၢ်နဒါ မၤပာ်ဝဲဒၣ်ဟု ပှၤကညီလၢ စံၣ်သုးနီၤ ပှၤကညီလၢစံၣ်သုးသ့ၣ်တဖၣ် ပှၤကညီလၢအိၣ်သဒၢသးတသ့ဘၣ်သ့ၣ်တဖၣ်န့ၣ် မ့ၢ်ဘၣ်သးဟဲအိၣ်သဒၢသးလၢ KTLA အကျါ ဒီးတၢ်လီၢ်တၢ်ကျဲန့ၣ် သုးခိၣ်ကျၢၢ်နဒါမၤပာ်ဝဲဒၣ်နီၤ အဝဲဒၣ် သုးခိၣ်ကျၢၢ်နဒါမၤပာ်ဝဲ, သုးခိၣ်ကျၢၢ်နဒါမၤပာ်ဝဲနီၤ. အဃိသတးန့ၣ် အဝဲဒၣ်ပှၤကညီလၢလၢစံၣ်မ့ၢ်တဘၣ်ဘၣ်နီၤ, မ့ၢ်စံၣ်သုး မ့ၢ် online သုးသ့ၣ်တဖၣ်န့ၣ် ဟဲထီၣ်ဟဲစဲးသုးလၢယၤသ့, ဒီးယကစဲးသုးန့ၢ်သုလၢပှၤကညီလၢထံလီၢ်ကီၢ်ပူၤတဂၤဂၤနီၤ. လၢတၢ်တခါန့ၣ်အဃိန့ၣ် ယအဲၣ်ဒိး ယဆိကမိၣ်န့ၣ် အဝဲဒၣ်ပှၤကညီလၢလၢတကွၢ်ဘၣ်ဝဲဒၣ် အဝဲသရၣ်အူကွဲၤအ YouTube အခီဒုန့ၣ် ယဆိကမိၣ်န့ၣ် အဝဲဒၣ်တထံၣ်တၢ်ဘၣ်မ့ၢ်နီၤ. လၢတၢ်ဂ့ၢ်တခါန့ၣ်အဖီခိၣ်န့ၣ် ယအဲၣ်ဒိးဒုးသ့ၣ်ညါဝဲသးကမျၢၢ်ထံဖိကီၢ်ဖိကိးဂၤဒဲး, အဝဲဒၣ် KTLA welcome ဝဲ အဝဲဒၣ်တူၢ်လိာ်မုာ်ဝဲဒၣ်နသုကိးဂၤဒဲးလၢကဟဲမၤသကိးတၢ်, ဒီးအဝဲ ready ပာ်န့ၢ်နသုတၢ်လီၢ်အိၣ်လီၢ်စိၤနီၤ. အဝဲဒၣ်လၢဝံၤတခါအလီၢ်ခံန့ၣ်နီၤ, အဝဲဒၣ်လၢလီၢ်ခံကတၢၢ်တခါအီၤဒ်န့ၣ် ပှၤကညီလၢ ဘၣ်သးဆီၣ်ထွဲဘၣ်သးအပှၤကလုာ်လၢ တၢ်မၤနၢၤတဘျီညါအံၤ, လၢပကဒိးန့ၢ်ဘၣ် democracy independent နီၤ, ပကဒိးန့ၢ်ဘၣ် independent လၢတၢ်ပၢလီၤသး ပကန့ၢ်ကဒါပကစၢ်ထံပကစၢ်ကီၢ်သဘျ့န့ၣ်နီၤ, ပလိၣ်ဘၣ်ဝဲဒၣ်ပှၤကညီကိးဂၤဒဲးအတၢ်ဆီၣ်ထွဲမၤစၢၤ, ပလိၣ်ဘၣ်စ့ၢ်ကီးပပှၤကညီကိးဂၤဒဲးအတၢ်ထဲးဂံၢ်ထဲးဘါနီၤ, ပမၤတဂၤမၤတသ့ဘၣ်. ဘၣ်မနုၤအဃိသတးလဲၣ်န့ၣ် တမံၤဂ့ၤတမံၤဂ့ၤ ဒီပုၢ်ဝဲၢ်သ့ၣ် တလိၣ်လၢအါတလိၣ်လၢစှၤဘၣ်, တဘၣ်သ့ၣ်တဘၣ်, ပမ့ၢ်ပာ်ဖှိၣ်သးဂၤ 10 န့ၣ် ပန့ၢ် 10, ပမ့ၢ်ခံဘၣ် ပမ့ၢ်ပာ်ဖှိၣ်သးယဲၢ်ဂၤန့ၣ် ပန့ၢ် 10 လံ. အဃိသတးန့ၣ် အါဂ့ၤစှၤဂ့ၤန့ၣ် ကကဲထီၣ်တၢ်ဂံၢ်တၢ်ဘါလၢပပှၤကလုာ်ပှၤကညီလၢထံလီၢ်ကီၢ်ပူၤကိးဂၤဒဲးလီၤ. ဒီပုၢ်ဝဲၢ် ပှၤကညီလၢအဝဲဒၣ် KTLA လၢပက welcome ဝဲဒၣ်ပှၤကညီလၢဟဲအသီသ့ၣ်တဖၣ်မ့ၢ်စ့ၢ်ကီးနီၤ, ပလိၣ်ဘၣ်စ့ၢ်ကီး ဆ့ကၤ uniform ဒီးဆ့ကၤ uniform ဒီးအဝဲဒၣ် တၢ်အီၣ် ဒီးတၢ်လၢသုမၤစၢၤသ့မ့ၢ်နီၤ, တခါဂ့ၤတခါဂ့ၤမ့ၢ်နီၤ, လၢသုစုဟ့ၣ်တၢ်တဘၣ်ဂ့ၤခံဘၣ်ဂ့ၤ ကဘၣ်လုၢ်ဘၣ်ဖှိၣ်နီၤ. ယအဲၣ်ဒိးလၢတၢ်မၤနၢၤတဘျီညါအံၤလၢပပှၤကလုာ် ပထံဖိကီၢ်ဖိ ပပှၤကလုာ်ကန့ၢ်ထံန့ၢ်ကီၢ်အဂီၢ်န့ၣ် ယအဲၣ်ဒိးလၢပှၤကိးဂၤဒဲး အတ regret နီၤ, နီၢ်ဒၣ်တဘၣ်ယၣ်ဘၣ်မ့ၢ်နီၤ. တုၤလၢပတဲဒိပှၤန့ၢ်ထံကီၢ်န့ၢ်ကီၢ်လံ အိ ယတမၤစၢၤဘၣ်ဘၣ် မ့ၢ်တၢ်တဘျီညါအံၤ ခဲကနံၣ်သုသးကဘၣ်ဒိဒီး အဃိန့ၣ် ဖဲလၢ တနီၤစးဒံးဘၣ်အဆၢကတီၢ်န့ၣ် ယအဲၣ်ဒိးလၢနသုကိးဂၤဒဲး ဆိကမိၣ်ကဒါနီၤ. အဃိန့ၣ်နီၤ စကဲမူ စံးဘျုးဘၣ်ဝဲဒၣ် စကဲမူ စံးဘျုးဘၣ်ဝဲဒၣ်ပပှၤ ယပှၤကလုာ်ယပှၤကညီကိးဂၤဒဲးလၢထံလီၢ်ကီၢ်ပူၤလၢထံချၢကီၢ်ချၢလၢဆီၣ်ထွဲမၤစၢၤဝဲဒၣ်ယပှၤကလုာ်ယပှၤကညီ KNLA DKBA PC ကိးဂၤဒဲးလီၤနီၤ. ယအဲၣ်ဝဲဒၣ် ယတအဲၣ်ဘၣ်န့ၣ် ပှၤကညီလၢယကိးအမံၤကိးနံၤဒဲးတဒူၣ်န့ၣ် လီၤဆီမဲာ် အဃိသတးန့ၣ် မ်ယွၤဆိၣ်ဂ့ၤသုကလဲၤတၢ်ဒီးသုကိးဂၤဒဲးနီၤ. သုကပူၤဖျဲးဒီးမုၣ်ကီၤလံၢ်တၢ်လ့ပစီဒီးဒုၣ်ဒါနီၤ. တၢ်ဘျုးနၤလၢဂ့ၤကိးဂၤဒဲး ယွၤဆိၣ်ဂ့ၤသု.